ဒီးပှၤတၢ်ကျီၢ်ဒီး ထံဆါလီၤနီၤ တၢ်ပျဲညါဒီး မ့ၢ်တဘီခံဘိနီၤ ဒီးပှၤကါ ဖးဒိၣ်ကံ ညါကိၢ်ဒီးလွံၢ်ဘိညါ ညါကိၢ်နီၤ ဒီးပှၤညါကိၢ်လၢမ့ၢ်ဆံးဆံးက့ဘၣ် ကျးလီၤဝဲ မူမး ပၢ်ဒီးညါ ပၢ်ဒီးနီၢ်ဝဲသ့ဒီး အဝဲတကိး ဝံၤဝံၤလီၤနီၤ ဒီးပှၤ ဝဲဒီး လီၤတ့ကျးယၤ ဃဲတ့နီၤ ဒီးပှၤ မ့ၢ်တကိးဒီးပှၤ တတုၤဘီကသူပဝံၤမးနီၤဘၣ် နမူကလံ สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တဂီၤညါတိသးယၤကၠီဒၣ်ယၣ်ဒီးလံနီၤ တဂီၤညါအံၤဒီး ပကလဲၤဃုဖျးအီၣ်တၢ်နီၤ ဒီပုၢ်ဝဲၢ်နီၤ လၢ ယဲဒီးတပီတူဒီးဃဲဒီးဘီကဆူလၢပှဲၤလီၤ ဒီပုၢ်ဝဲၢ် ပဆိကမိၣ်ပကလဲၤဖျးအီၣ်ဒဲးတ့ၢ်မးနီၤ ခုမိၢ်နီၤ ပကလဲၤဖျးအီၣ်ဒဲးတ့ၢ်လီၤဒီး လၢယဟဲဃုအီၣ်ယုၢ်ဒီးနီၢ်ခုမိၢ် လၢအိၣ်တဘျီန့ၣ် ပထံၣ်နီၣ်ယုၢ်ပူၤဆူမး ဒီပုၢ်ဝဲၢ် ပကလဲၤကွၢ်ဝဲမးကအိၣ်ဒံးဧါ တၢ်မ့ၢ်ဒၣ်အပူၤဒီးအဝံလီၢ်လံလီၤမး လၢအပူၤထီၣ်ခိဒီးလီၢ်ဟးအိၣ်ဒံး ပကလဲၤကွၢ်ဘၣ်တကိး ဒီပုၢ်ဝဲၢ် တနံၤညါဒီးနီၢ်ခုမိၢ်ဝဲ န့ၣ်ဒီးထၢၣ်ဂ့ၤယဲဒီး မူခိၣ်မ့ၢ်စူၤသ့တလိၣ်ဘၣ် နီၢ်ခုမိၢ်နီၤ န့ၣ်ထၢၣ်မူခိၣ်စူၤသ့ကၠီန့ၢ်ဘၣ် ဒီပုၢ်ဝဲၢ် ကဲပလဲၤဘၣ်တကိးနီၤ ဒီပုၢ်ဝဲၢ်နီၤ ဆိကမိၣ်ဒီး မ့ၢ်ဘၣ်တီၤဒီးအကအိၣ်ဒံးမး ပကလဲၤကွၢ်ဝဲဆိလၢယုၢ် ဝံၤမးပကဟဲကခူၣ်လီၤဒဲးတ့ၢ်နီၤ လဲၤပလဲၤဘၣ်တကိး ဒီပုၢ်ဝဲၢ် နဘီဝဲကျ့ဒီးသ့သ့နီၤ ခုမိၢ်နီၤ ကွၢ်လၢဘီကဲန့ၣ် ဘီဝဲကျ့ဒီးကွၢ်လၢဝံၤကဲလီၤယၤ ကွၢ်လၢဝံၤကဲမ့ၢ် တခိၣ်တခိၣ်ဒီးအိၣ်ဖျၢၣ်ဆံဘျဲၣ်ညါ ညါညါဒီးခုမိၢ်နီၤ ထၢၣ်လီၤဒီးမူခိၣ်မ့ၢ်စူၤနၤတဲဒီးလိၣ်လၢၤဘၣ်နီၤ ဘၣ်ဂီၢ်လံနီၤ ထၢၣ်ဂ့ၤလံ ယဟဲဝံၤဒီးကုဖးဒိၣ်ဒုးကဆူအီၣ်မဒ်လဲၣ်နီၤဘၣ် ဟဲဝံၤကုဖးဒိၣ်ပကွၢ်ဒဲးတ့ၢ် လဲၤပလဲၤဘၣ်တကိး ဒီပုၢ်ဝဲၢ် ဘၣ်သ့ၣ်သ့ၣ် ပကတိၤလိာ်ဒီးကုထိၣ်ဖံးကုဘျဲၣ်ဧါ တၢ်မုၢ်လၢ်အိၣ်ဒံး တၢ်မုၢ်လၢ်အိၣ်ဒံး ခုမိၢ် ဘၣ်သ့ၣ်သ့ၣ်တိၤဖုဘၣ်ယၤဒီးဝဲဒၣ် ပမ့ၢ်တိၤယုၢ်ဒီးပကခးယုၢ်လီၤ ဒီပုၢ်ဝဲၢ်ဧၢ မ့ၢ်တိၤဒဲးတ့ၢ်ဒီးကဖျးဒဲးတ့ၢ်လီၤတနံၤညါ နာ်က့ဒီး ပထံၣ်နီၣ်ယုၢ်ပူၤတဆူမး နီၢ်ခုမိၢ်တထံၣ်ဘၣ် ပထံၣ်ဒၣ်ယၤတဂၤလီၤ ကဲပလဲၤဘၣ်တကိးဟီ ဒီပုၢ်ဝဲၢ် လဲၤတိၤလိာ်သးလၢဘၣ်တီၤတခီ ကဲဒီပုၢ်ဝဲၢ်နီၤ ပကဟဲလီၤဃုကွၢ်ကွၢ်ပယုၢ်ပူၤန့ၣ်နီၤ ပကထံၣ်ဒံးအဒံးပသ့ၣ်ညါဘၣ်နီၤ ပစိၤအါသံနီၤခုဘၣ် ပစိၤအါပျံၤနီၤ ဟဲကၠီဘၣ်သံမစိၤဘၣ်န့ၣ် တၢ်တနံၤညါ နယၤ တၢ်ပနီၤ လၢတဟဲကွၢ်ဝဲန့ၣ်နီၤ ပျဲဃုကွၢ်ဒ် ဖဲအိၣ်ဘျီဒီး ယဟဲဒီးနၤဒီး အကဲယဃုကွၢ်ဒၣ်ဖဲအကျါမး ယထံၣ်လၢအပူၤထီၣ်ခိလီၤမး ပူၤနီၢ်ကီၢ်ကၢ်တထံၣ်ဘၣ် အပူၤထီၣ်ခိန့ၣ်ထံၣ်အလီၢ်ဟးမးနီၤ ခုမိၢ် ဘၣ်သ့ၣ်သ့ၣ်မ့ၢ်ဘၣ်အတီၤန့ၣ် ဘၣ်ခါခါအိၣ်တဒုခံဒုညါ ပခိၣ်ဝဲဒၣ်န့ၣ်မး ဝဲဝဲလဲၤခိၣ်ဘၣ်သးလၢပခိၣ်န့ၣ် ပန့ၢ်ဘၣ်ခံဒုဘျီမး ခုမိၢ် ခံဒု လူၢ်ဃ့မဲာ်ကျိ လူၢ်ဃ့မဲာ်ကျိ ဘၣ်ယၤအိၣ်လၢဘၣ်ယၤဒၣ်ကျါအံၤ ယကဃုကွၢ်ကွၢ်တထံၣ်နီၤ ဘၣ်အိၣ်ဝဲလၢလီၤ ကဲနီၤ ဒီပုၢ်ဝဲၢ် ခါခါဒ်ယဃုအပူၤဘၣ်လံနီၤ ယုၢ်တခါဒ် အဝဲဒ်အပူၤနီၢ်ကၢ်ဒ်တထံၣ်ဘၣ် ဒီပုၢ်ဝဲၢ် ထံၣ်ပူၤထီၣ်ခိလီၤနီၤ လၢညါဘျီဟဲထံၣ်ပူၤထီၣ်ခိကဲလီၤ အဝဲဒ်အဃၢၤဒ်အဝဲမၤဝဲလ့ၤတကဲလီၤမး အကျိၤဒ်ဒီပုၢ်ဝဲၢ် အကျိၤတၢ်လိၣ်ဝးဝးလီၤနီၤ အဝဲမၤဒၣ်ဝးတရံးအပူၤထီၣ်ခိဆူ ဒီးအပူၤထီၣ်ခိနီၤလၢနီၤ တခီညါဒ်ဘၣ်ဒီးအမိၢ်ပှၢ်တအိၣ်လၢၤဘၣ် ဒီပုၢ်ဝဲၢ် အလီၢ်ဟးထီၣ်လံ အကျိၤတသီလၢၤဒီး ဒီပုၢ်ဝဲၢ် လီၤဟးထီၣ်လံ ခီညါဒ်ပတခူၣ်လၢၤဘၣ် ဆိကမိၣ်ဒ်ပကခူၣ်က့ၤလၢဒဲးသ့အီၤ မ့မ့ၢ်လၢဟဲအိၣ်ခိၣ်ဒီးအအိၣ် တၢ်ပဟဲဒၣ်ဒ်အယံၤလံက့ၤ လၢပှၤသူၣ်လီၤဘု ဖးယံၤလဲၣ်နီၤ ခုမိၢ်နီၤ ကဲဒီပုၢ်ဝဲၢ်နီၤ ပကဟးဃုခူၣ်ကဒီးလၢဒဲးတ့ဒီး ပတန့ၢ်အီၣ်ယုၢ်ဘၣ် ဘၣ်ဒီးတနံၤညါ ဆိကမိၣ်သးထံၣ်နီၣ်ပာ်ယုၢ်တဒုကဟဲဖျါဂ့ၤဒီးပုၢ်ဝဲၢ်ထံဒဲးနီၤ အီၣ်ဘၣ်ဘၣ်ဒီပုၢ်ဝဲၢ် ပကလဲၤဃုအီၣ်လၢဒဲးတ့နီၤ ကဲဒီပုၢ်ဝဲၢ် ပဃုအီၣ်ယုၢ် ပတန့ၢ်အီၣ်ယုၢ်ဘၣ်ဒီး ယမိၢ်ပှၢ်တအိၣ်ဘၣ်ဒီး ပကယါဒဲးတ့လီၤနီၤ ခုမိၢ်နီၤ ဝဲဒီးပကယါဒဲးတ့ဟီဒီပုၢ်ဝဲၢ် ပယါဘၣ်တကိးဟီ ဒဲးဖးဖိနီၤ ဒီပုၢ်ဝဲၢ် ဆံးဆံးလီၤနီၤ မ့ၢ်အတ့ဒိၣ်အတ့ဆံးအတသ့ၣ်ညါဘၣ် နီၤ ခုမိၢ်နီၤ အကွၢ်ယုၢ်မ့ၢ်လၢတၢ်ဂၢၢ်ခးနီၤ ခုမိၢ်နီၤ မ့ၢ်လၢတၢ်ဂၢၢ်ခးခဲကိးန့ၣ် ပူၤအါကဲ အံၤနီၤ ဒီပုၢ်ဝဲၢ် ဒဲးဖးဖိကျါဆံးဆံးလီၤ မ့ၢ်အတ့လီၤလံအခိၣ်ပယီၤဝဲဒ်နီၤ နကွၢ်သ့ယၤ ကွၢ်သ့ဝဲယၤ ဒဲးဖးဖိ ဝဲဟးခိၣ်လီၤ တမၤခိၣ်သ့ဒီး မ့ၢ်ပှၤခိၣ်ဒဲးတံၢ်သ့ မ့ၢ်ခိၣ်ဒဲးတံၢ်သ့ဘျီဒံးတၢ် မ့ၢ်ပှၤအီၣ်ဘၣ်ဝဲဝဲလဲၣ် အါ မ့ၢ်တပျီ ပစိၤကျါအံၤတဃၣ်ဃဲဘၣ် အံၤဝဲမ့ၢ်သၣ်န့ၣ်ပှၤ ဒ်လဲၣ်ကျၢၤလံ ဘၣ်ခိၣ်ကလီၤခမူ အဝဲန့ၣ် ဒဲးတံၢ်ကျါတ့ၢ်လီၤဖုဖုလီၤမ့ၢ်နီၤ ဒဲးဖးဖိဧါ ခိၣ်ဘၣ်ဝဲဒဲးဖးဖိဒ်ဒီပုၢ်ဝဲၢ် ခိဝဲန့ၣ်နီၤ ဃုမနီၤ, လါပယဲၢ်ထံၣ်ဒီပုၢ်ဝဲၢ်, ခိဒဲးတ့တသ့ ယ့ၣ် လီၤတံၢ်ကျးတၢ်ကျီၢ်နီၤ ဃုမီၤ, န့ၣ်, ပှၤခိၣ်ဘၣ်ဒဲးတ့န့ၢ်ကျီကျီဘၣ်နၤ န့ၢ်ကျီကျီသးခုမးဒီး ဒီပုၢ်ဝဲၢ်, ဒဲးတ့ကျးအကဲဘၣ်ဒီးဟီၣ်ခိၣ်, ဒဲးတ့ကျးတနံၤညါနီၤ ဘျဲလၢၤဝဲလဲၣ်, ဘၣ်လဲၤဃုခိၣ်လၢဒဲးဖးဒိၣ်ဟီကၢ်သၢ, ဒဲးဖးဖိကျါဒီး အိၣ်ကၠၢ်ကၠၢ်အံၤဒီး, ဆံးဆံးဖိဒီးနီၤ ဃုမီၤနီၤ, အိၣ်တယီၤနီၤ, လၢကျီၢ်, န့ၣ်ဘၣ်ကွၢ်, မ့ၢ်က့ၤဃုအီၣ်ဒီးညၣ်ဖိထံကျိဘိတဘိဒီးကါဒီး, နီၢ်ခုမိၢ်, ခိၣ်ဒဲးတ့ၢ်, ညၣ်ဒဲးတ့ၢ်ဘၣ်ကဒ်, ယ့ၣ်, နဒဲးတ့ၢ်ကျီၢ်နီၤ, ဒီပုၢ်ဝဲၢ်, ဒဲးတ့ၢ်ကျးဒ်တၢ်အံၤမ့ၢ်သးနံၤမးကဲလီၤ, လိၣ်တိၢ်လ့ၤတ့ရၤလဲၣ် ထံဆါမုၢ်နီၤ, ထံဆါလီၤဒီပုၢ်ဝဲၢ် ကနၣ်ကနၣ်, ဒဲးတၢ်ဒ်လဲၣ်, ဒဲးကဲကဲ, လီၤတ့ၢ်ကျးဝဲ, လီၤတ့ၢ်ဘၣ်နီၤ ခုပၢ်, အီၣ်သ့ဒံးဘၣ်နီၤ, ပကလဲၤဃုခိၣ်လၢထံနံၤနီၤ, လဲၤခူၣ်လၢဒဲးဖးဒိၣ်ကျီၢ်နီၤ, ဒဲးဖးဒိၣ်, ကလဲၤခူၣ်ဂ့ၤဒီပုၢ်ဝဲၢ်လၢဒဲးဖးဒိၣ်ဒံး, ဒဲးဖးဖိတ့ၢ်တလီၤဒံး, နီၢ်ခုမိၢ်နီၤ, ခူၣ်ဝံၤတၢ်ခါဒ်နီၤ, တၢ်ကတခိၣ်ဒီး ကလဲၤဖျးခဲကီး ကလဲၤဖျးကနၤလၢဒဲးဖးဒိၣ်လၢထံကျိနံၤန့ၣ်နီၢ်ခုမိၢ်, မ့ၢ် မ့ၢ်န့ၣ်တကျီၢ်ကဲလီၤ, ထံကျိနံၤပစိၤယၤနီၢ်ခုဘၣ်, ထံကျိနံၤမ့ၢ်စိၤစါကဲး, ယီပျံၤန့ၣ်နီၢ်ခုမိၢ်နီၤ, တၢ်ကျီၢ်ဖးဒိၣ်ကါဒီးခုမိၢ်, သ့ၣ်ညါ, မၤမုၢ်နီၢ်ဟံၣ်နီၤ, မ့ၢ်ဝဲလဲၣ်, မုၢ်နီၢ်ယၤ န့ၣ်ဒံးဘၣ်နီၢ်ခုဘၣ်, လီၤတ့ၢ်, လီၤတ့ၢ်ကျးလီၤ, လီၤတ့ၢ်ကျးလီၤ, ညါဒဲးဖးဒိၣ်ကျီၢ်န့ၣ်, လၢပဂီၢ်ဖးဒိၣ်လီၤမးတနံၤညါဒံး, ကလဲၤခူၣ်ပယီၤဝဲလၢဒဲးဖးဒိၣ်ကျီၢ်နီၢ်ခုမိၢ်နီၤ, တၢ်ခါဒဲးဖးဖိနီၤဒီပုၢ်ဝဲၢ်, သွဲကဘၣ်ဒၣ်ဘ့ၣ်နီၢ်ခုဘၣ် ဖးဒိၣ်ညါမုၢ်နီၤ, ဖးဒိၣ်ဒီးဒီပုၢ်ဝဲၢ်, တၢ်ကျီၢ်, နီၢ်ခုမိၢ်, ထံဆးလီၤဒီပုၢ်ဝဲၢ်, နဂုာ်မၤဒဲးတ့ၢ်နီၢ်ဒိၣ်တကျီၢ်လံ, တနံၤညါသးခုဒိၣ်မး, ကလဲၤဃုခူၣ်လၢထံနံၤဒ်ပကခူၣ်လၢဖးဒိၣ်နီၢ်ခုမိၢ်နီၤ, လဲၤ ပလဲၤခူၣ်ဘၣ်ကိးလၢထံနံၤနီၤဒီပုၢ်ဝဲၢ်နီၤ, ပှၤဒီပုၢ်ဝဲၢ်ဧၢ, ခူၣ်တၢ်ကျီၢ်ဒံးဘၣ်ဒီးကန့ၢ်တနၣ်ရံၣ်တက့ၢ်လီၤ, နီၢ်ခုမိၢ်ကံၤစဲးသးလၢဒဲးဃဲၣ်ဃဲၣ်န့ၣ်, ခူၣ်မးတန့ၢ်ဘၣ်, အဟဲလၢဟီဒီးခုမိၢ်, ကွၢ်လၢအတံၤသုးလီၤ, အကိးတံၤသုးခံဘၣ်ဖိ, အိၣ်ဒီးတံၤသုးကဲနခူၣ်ညီကဲနီၤ, နကွၢ်နီၣ်ဘၣ်ကဲနီၤ, ယခူၣ်လီၤစီၤလဲလိာ်နၤ, မ့ၢ်ဘၣ်ပှၤလဲၤကဲကၢ်ဟီ, လဲၤလၢတၢ်ကပၤန့ၣ်, တဲန့ၣ်ဖး, ဆိဒုးတနံၤညါဒုး, ကဲဒဲးဖးဒိၣ်မးတၢ်ကျီၢ်ဒီပုၢ်ဝဲၢ်, ဒဲးဖးဒိၣ်ဒီးမ့ၢ်န့ၢ်လၢထံကျီၢ်အတကျီၢ်နီၤသု ခိၣ်မ့ၢ်အကျီၢ်ယၤ, ဘၢနကိၣ်ဒီး, ပှၤလၢခိၣ်, မ့ၢ်ဘၣ်ယၤ, နာ်က့ဒုး, မၤမ့ၢ်မၢလီၤဒီး တလိၣ်ခိၣ်ဘၣ်, တၢ်အဲၣ်မ့ၢ်မၢလီၤဒီး, လဲၤပြဲးပြဲးလဲၣ်, တၢ်လၢအဲၣ်ဒီးပဖိမုၣ်န့ၣ် တုၤနကါနကါဒၣ်ဝဲဒီပုၢ်ဝဲၢ်, န့ၣ်နမၤ, တၢ်လုၢ်လီၤသးသမူလီၤ, ဘၣ်လုၢ်အီၣ်ပဖိမုၣ်နီၤ အဲၣ်ပဖိမုၣ်နီၤ, တုၤနကါနကါဒၣ်ဝဲ ဖိခွါ မိၢ်မ့ၢ်ထံၣ်လီၤမိၢ်သးတနီၤ, ဃးဘၣ်ကသယၤဘျီဒုး, နမ့ၢ်က့ၤဒုးတၢ်, မိၢ်ပၢ်တက, လီၤဃုမိၢ်နီၤ, မိၢ်အဲၣ်ဝဲဒိၣ်ကထၢနီၤ, ဒိၣ်ဒီးပိာ်ခွါသ့ဝဲ, မၤအဲၣ်ဝဲဒိၣ်, အကတဲဟီလံဧါ, ဖးဒိၣ်ညါဒီးနီၢ်ခုဘၣ်, ဖုကီၢ်လဲၣ်, ဖးဒိၣ်တကျီၢ်ညါနီၤ, ဒီပုၢ်ဝဲၢ်တၢ်ကျီၢ်ဒီး, ထံဆါလီၤနီၤ တၢ်ပျဲညါဒုး, ဒီးမ့ၢ်ကသုးကျီၢ်လဲၤယီၤဒီး, သုးကျီၢ်တုၤညါမ့ၢ်တုၤသိးဘၣ်လၢသုးကျီၢ်ဒီးနီၢ်ခုမိၢ်နီၤ, တဆးဒီးပဝဲတကိးလီၤ, ထံန့ၣ်ယဲနခိၣ်မုာ်မး, အကဲမဲာ်ခိၣ်ဒံးအမုာ်, တၢ်လီၢ်အံၤ ဆိကမိၣ်သးခိၣ်မဲာ်တမ့ၢ်အခိၣ်မီမး, ယမ့ၢ်ဟူးထီၣ်တၢ်, ယဆိကမိၣ်ထံကိးတဖျၢၣ်နဃုမးလီၤ, တၢ်ကပၤယဲ နဖျးဘၣ်ညီစဲးဘၣ်သ့, တၢ်ကျီမ့ၢ်ကဲဒံးကဲ, အဝဲတဲဂ့ၢ်နၤ, နကဲဒ်တဲဂ့ၢ်နကဲဒ်, အတံၤအိၣ်တကျဲမ့ၢ်, တၢ်ဘျုးလီၤမ့ၢ်, အဲၣ်ဒိးဖိမုၣ်ဒီးကမၤလၢလၢဖဲလီၤ, ဝဲတဲဂ့ၢ်လဲၤလဲၤထံအီၤ, မ့ၢ်ဘီဝါကျဲဒုးဒီဒူၣ်နီၤ သုမ့ၢ်နီၤ, ဘီကျဲဒုး, ကွၢ်လၢ weekend န့ၣ်, နီၢ်ခုဘၣ်နီၤ, ခဲမုၢ်ဟါပလဲၤဒီးကၢ်ယၤအံၤ, ကလဲၤဒီးကၢ်ဒ် ခဲမုၢ်ဟါဒီးပှဲၤနီၤ, ကလဲၤဒီးလၢကၢ်ဒီး, လဲၤဒီးကၢ်ဒ် လဲၤကွၢ်လၢမုၢ်ဝါထီၣ် ယဆိကမိၣ်ဒ်ယလဲၤဒီးကၢ်ဒ်တခီညါဒီး, ဒိးတသ့ဒံး GoPro, လိၣ်ဘၣ်ဒိး GoPro သ့ဒံးဘၣ်သ့, အိၣ်ဒီး folder မး, ပနီၣ်ဟ့ၣ်ဘၣ်မး ပနီၣ်ပမုၢ်ဂၤ, ကိးလၢနီၣ်တဲ ကိးလၢမုၢ်ဂၤနီၤ, ယခီဒ်ကိးလၢမုၢ်ဂၤဒ်ယညါလီၤဘီဖးဒိၣ်ယဲ, ဖဲန့ၣ်ဒီပုၢ်ဝဲၢ်ဒီးထံၣ်ဝဲဒၣ်ဖဲ, ကဲ, နီၣ်မုၢ်ဂၤဧါနီၤ, အကဲလၢ, ဟ့ၣ်ဝဲဒိးတၢ်ဂီၤဒီးပမၤလီၤမး, အကဲဝဲန့ၣ်ဒ်အဝဲ, အညၣ်သူမ့ၢ်ယၤတကဲး, အညၣ်သူဒ်သိးနီၢ်ခုမိၢ်, မ့ၢ်နီၢ်ခုပၢ်ဒီးဝါလီၤတံၢ်ကျး, တံၢ်ကျး, ဝါလီၤတံၢ်ကျးလီၤဝဲ, ဝဲအီၣ်တၢ်ကျီၢ်ပီလီၤခါဒီးနီၢ်ခုမိၢ်နီၤ, တၢ်ခါကဲအသံဝံၤလံ ဘျီဒီးအဟဲလီၤ, တၢ်သံခံကျီၢ်န့ၣ်တၢ်ကျီၢ်အံၤ, ဆ့ကီးဖိဒီးနီၢ်ခုဘၣ်, ဆ့လီၤ, ဒီးဆိကမိၣ်န့ၣ်ကအိၣ်တကျီၢ်မး, တမုၢ်န့ၣ်ကဘၣ်တကျီၢ်မး, တၢ်ကျီၢ်အံၤလီၤကဘၣ်လီၤတံၢ်, တၢ်ကျီၢ်အံၤနီၢ်ခုမိၢ်နီၤ, တၢ်ကျီၢ်ဒ်လီၤတံၢ်လီၤယၤ, တၢ်ကျီၢ်အံၤဘျီဒီးလၢတၢ်ကျီၢ်အံၤနီၤ, OK, တၢ်မ့ၢ်သ့ၣ်သုမုၢ်အါလၢ, ယကယၤဒ်, ခိးကွၢ်ဘၣ်တကိးတစဲးဖိဒီးဒီပုၢ်ဝဲၢ်, မ့ၢ်ဒိးဖးထီတဘၣ်ဒီးကဖးထီလီၤနၤ, ဒဲးတံၢ်မ့ၢ်ထီနၤဒီပုၢ်ဝဲၢ်ဧၢ, ကွၢ်ကွၢ်ဒ်ပကန့ၢ်နီၤ, မ့ၢ်, ဝါဒီပုၢ်ဝဲၢ်, ကၠီဒါဒီးဟးကွၢ်ဒဲးသ့ဒီးကၢ်ဟီမုၢ်, လိၣ်သ့ၣ်ဂံၢ်ကဆိးဝါဂံၢ်ကဆိး, မ့ၢ်ပှၤဟးကွၢ်ဒၣ်တၢ်ကဆိးဒဲးန့ၣ်ဘၣ်နၤ နကဲဒုး, တၢ်လီၢ်အိၣ်တၢ်လီၢ်ကီဒီးဝံၣ်ဒိၣ်လီၤယၤဆိကမိၣ်, အိၣ်တၢ်လီၢ်ဒုးကီမုၢ်နီၤနၤဘၣ်, ဒီးတံၢ်ကျီ, ဝဲအဟဲလီၤလၢဟီမုၢ်, ဝါဒၣ်ဖီလာ်နီၤ, ဝါဆိ, ဟီၣ်ခိၣ်လိၣ်တၢ် ဟီၣ်ခိၣ်မီကဒီး, ခူလီၤခိၣ်မ့ၢ် ခူလီၤခိၣ်မီ, နၤတဂၤ, နီၢ်ကဘၣ်အိၣ်ထံကျိပူၤကဲကိးညါတဆံးကီး, ပစိၤတအိၣ်ဘၣ်နီၤ, ဖီလၢသ့ၣ်ဖံကျါဒ်ပ, လီၤတံၢ်ကျး, လီၤတံၢ်ကျး, ဆိကမိၣ်သး, ခိၣ်န့ၢ်မဲာ်အပကဘၢအီၣ်ဒီးခဲအီၤကီးမး, ဘၢအီၣ်ကိၣ်, ဟဲန့ၣ်ဒ်ဟဲကၠီဘၣ်တၢ်နီတမံၤဒီး, ကိၣ်နဘၢတသ့ဘၣ်လဲၣ်, ဘၢသ့ဘၣ်, ယပိရံးဟီတကွံလၢ်သ့ဘၣ်, ကိၣ်ဒဲးဘၢဒီး ပှၤပိရံးတကွံလၢ်ကဲ ညီဘၢလီၤဂာ်နဘၢအကဲ ဒိၣ်ခိၣ်သၣ်ဘၢကဲဒီးနီၢ်ကဘၣ်, ဘၣ်လဲၤတကွံလၢ်နီၤ, ဒီးလၢ သိမျိုးလၢ်, ယတသ့ၣ်ညါသိမျိုးလၢ်, ယထံၣ်အညီဟးဆါဒၣ်န့ၣ် အနၢမူနီၤ, ဘျီကက့ၤထီၣ်ဒီးနမိၢ်ဃီသးတဖျၢၣ်, ဒီးနဖိသၣ်ခွါခါနထီၣ်ဂုာ်ပှၤပသ့မး, ယဖိသၣ်ခွါခါဒီးယတဲတီတီလီၤ ထီၣ်ဂုာ်မၤသ့ ထီၣ်န့ၢ်ဆူၣ်နၤကသ့ဒ်ခံဘိလီၤစၢၤကၢလီၤကၠီ, ကီၢ်တခိၣ်န့ၣ် ထီၣ်တတုၤန့ၢ်ခါခါ ယအဲၣ်ဒိးမၤန့ၢ်နံၣ်ဆံဘျဲၣ်ထီၣ်ထီၣ်ဒီးဖးဖီဒီးလံ, တုၤသိးဒီးလံထီၣ်လီၢ်ဒီးလံနီၤ ဃုမၢနီၤ, မ့ၢ်ယၤ တမ့ၢ်လီၤယၤလဲၣ်, လၢညါန့ၣ်ဘၣ်ဒီးမ့မ့ၢ်နီၢ်တုၤတုၤတီၤယၤဒီး လၢညါန့ၣ်ကမီၣ်အံၤလီၤ, တတုၤလီၤဒီး, ဒီးတဲသုလၢထီၣ်အံၤဒီး, အထီၣ်ထီၣ်တထံၣ်ထီၣ်, တနံၣ်ဆံဘျဲၣ်ဒ်ကထီၣ်ထီၣ်ယၤဘၣ်နီၤ, တမ့ၢ်ဃီထီၣ်နီၤ, ဒီးတၢ်လၢပှၤကညီန့ၣ် အနီၢ်မးထီလီၤမ့ၢ်န့ၣ်, ပှၤကညီန့ၣ်, ဒ်ယံာ်ဒ်သွံးလီၤ, ဒ်ယံာ်ဒ်သွံးလီၤ. ပှၤကညီသးပှၢ်တၢ်မၤထီထီၣ်လီၤ, ထီထီၣ်လၢပှၤဖိသၣ်ဒိၣ်တၢ်တီၤ, မ့ၢ်ချုးမ့ၢ်ဒၣ်အဲၣ်ဒိးဟးဖီၣ်ဒ့ၣ်ပူၤပျံၤနီၤကဘၣ်, ဟးဖီၣ်တဟါယၤ, အလ့အကွၢ်မး, ဒီပုၢ်ဝဲၢ် တန့ၢ်နၤဘၣ်ဒီးတၢ်ပျၢၢ်ဒံး, တန့ၢ်လီၤ, လီၤတ့ၢ်ကျါ, ဝါ, နခိၣ်ဘၣ်ဘီကီၢ်က့လီၤမးနီၤ, ဘီၣ်ဝဲလဲၣ်, ဒဲးထံကျါ ဒီပုၢ်ဝဲၢ်နီၤ ထံဆးလီၤနီၤ, ပန့ၢ်ဒဲးထံလၢဆဲးဘၣ်တစဲးနီၤ, ဆဲးဘၣ်တစဲးဒ်လိၣ်ဘၣ်နီၤ, ဝံၤလီၤတ့ၢ်လီၤ, ကွၢ်ဒီပုၢ်ဝဲၢ်နီၤ ကွၢ်အအိၣ်လၢဟီၣ်ခိၣ်ကျါအံၤ, ဟီၣ်ခိၣ်မီကျါ ဘုတၢ်တၢ်က့မး, ဖိဒၣ်နမုာ်နီၤ, န့ၣ်ဒီးကျီၢ်ဒီးလံနီၤ ဒီပုၢ်ဝဲၢ်တၢ်ကျီၢ်ဒီးအဃဲတစဲးနီၤ, ပ့ၤဟီၣ်ခိၣ်လီၤ, န့ၣ်ကျီၢ်လံနီၤ ခမနီၤ, ယခံကျီၢ်လံ, အိၣ်ဒံး အိၣ်ဒံး အဂ့ၢ်လဲၤဒံးဒီပုၢ်ဝဲၢ်, အဂ့ၢ်ဟဲလီၤလဲၣ်တဘိ, လါဝဲဒၣ်, ထံဆးလီၤနီၤ ခမနီၤ, အဃိန့ၣ် ဒဲးထံတခီညါဒီး, ကၠီနွါလီၤ, အဲၣ်ဒိးလီၤ, အဲၣ်ဒိးန့ၣ်ဒိး, ကိးမုၢ်နံၤဒဲးလီၤ, ဃံလၤမးမးလီၤ, ဒိတၢ်ဖိခွါဂ့ၤဒီး, လီၤထံကျါလီၤ, တဲနၤတဲရ့တၢ်ခါန့ၣ် လီၤမဲာ်သးဒိၣ်မး, ဟးတဲတၢ်နီၢ်ကီၢ်နီၢ်ကီၢ်, တၢ်နီၢ်ကီၢ်န့ၣ်ဟးတဲဝဲန့ၣ်, ဒိတၢ်ဖိခွါန့ၣ် မုၢ်မ့ၢ်ဘၣ်ဘျီကပီၤလီၤဒီး, လီၤတ့ၢ်ကျါဝဲန့ၣ်နီၤ, ကပီၤလီၤဝဲ, ကၠီကဘျုးကဘျီလီၤ မုၢ်မ့ၢ်လီၤဘၣ်န့ၣ်, မုၢ်မ့ၢ်ဝဲဟီထီၣ်ဂ့ၤလၢကၠီပျီမီလီၤ, မ့ၢ်ယၤကမီၤ, ကွၢ်ဝဲတကိးဒဲးတံၢ်နီၤ ဒီပုၢ်ဒီဝဲၢ်, ကွၢ်ကွၢ်လၢတၢ်တကျီၢ်န့ၣ်နီၤ, ခူၣ်ဆိဒီးယၢ်ဒီး, မ့ၢ်, ကွၢ်ကွၢ်ဒ်, မ့ၢ်တံၢ်ကမၤသးဒ်လဲၣ်, မ့ၢ်, လီၤအဲၣ်တကဲယၤ, လီၤအဲၣ်, လီၤအဲၣ်လီၤဂာ်ပှၤခိၣ်တၢ်ကစၢ်လီၤ, လီၤတ့ၢ်ကျါ န့ၣ်လံ ဒီပုၢ်ဝဲၢ်န့ၣ်ဒီးတကျီၢ်ဒီးလံ, တၢ်တကျီၢ်ဒုးသး, ပှၤဟဲလီၤခါဒီး, ကွၢ်တ့တဖုဘၣ်ဒီပုၢ်ဝဲၢ်နီၤ, တ့တဖုဘၣ်န့ၣ် တ့ဘီတစဲးလီၤ, နီၢ်ကမီၤနီၤ အကလီၤခံကျီၢ်မးတဲနီၤ, ဘၣ်ဒီး, အကလီၤခံကျီၢ်, ကစးထီၣ်ဟဲလီၤဒီး, လွဲကျီၢ်, အဘၣ်ကွဲးခီဒုး, နၤလီၤနီၤ, ဝါ, တၢ်ကိၢ်လိာ်ထီၣ်န့ၣ်ဒီပုၢ်ဝဲၢ် တဲဖးဒိၣ်လၢယဲၢ်ဆါသံဒီးနီၤ, ပှၤမၤတဂ့ၤ, တဲသူသူဖးဒိၣ်ခံဘိဂီၤလီၤမၤတဂ့ၤလီၤဒီပုၢ်ဝဲၢ်, တဲအိၣ်ဒံးကျီၢ်ဒံး တယါကျီၢ်ဒီး, အိၣ်ဒံးဧါနီၢ်ကဘၣ်, အိၣ်ကျီၢ်ဒံးဘၣ်တၢ်ခု, မၤလၢယၤ, မၤသုလံဘၣ်, အသုဘၣ်ယါလီၤ, ကွၢ်စးဝဲမး, ခိၣ်တံၢ်ဝဲနီၤ တကလး, ယဖုမၤက့ၤဒီး, ဟီၣ်ခိၣ်လီၤရံးဆိကမိၣ်သးပှၢ်, ဖုမၤက့ၤ, ကဒံထံမးပှၢ်, မ့မ့ၢ်လၢကွဲးလံမုၢ်ဝဲဝဲလၢကိးဘုဝံၤမ့ၢ်နီၢ်ကဘၣ်, အဘၣ်နီၤ, အယလဲၤလၢဝဲဒီးန့ၣ်အိၣ်, တကးထံၣ်ဝဲတဘၣ်ဘၣ်ယၤ, အသုဝံၤဒၣ်ကျီၢ်နီၤ, အသုဝဲဖဲဒ်မိၢ်ပှၢ်ဘၣ်အိၣ်, ဖိပြံန့ၣ်, စ့ခါနီၤ, ဖိပြံဒီး, ပြံကလံၤ, သုလၢန့ၣ်ကျီၢ်ယဲနီၤ, ကဘီခံကျီၢ်မုၢ်ဒဲးခါ, အသုလၢကျီၢ်ယဲနီၤ, ကဘီခံကျီၢ်မုၢ်နီၤ, တၢ်သုလဲၤလဲၤလၢနီၢ်ကမီၤ ကဲကခိၣ်ဘၣ်ဝဲဒၣ်ဒီပုၢ်ဝဲၢ်, ဘၣ်တၢ်ပာ်န့ၢ်ဟီၣ်ခိၣ်မဲာ်တၢ်ကိၢ်ဆၢက့ၤ, န့ၢ်မဲာ်တက့ၤ, ဟီၣ်ပှ့ၤတက့ၤန့ၢ်ဒၣ်ဒီပုၢ်ဝဲၢ်, တၢ်ကျီၢ်ဒၣ်တ့လီၤတဒိၣ်ဒံး, တ့လီၤဒ်လီၤလံ, လီၤတထီဒံးဘၣ်န့ၣ်မး, နီၢ်ကမီၤနီၤ, ဒီပုၢ်ဝဲၢ်, ပှၤပျိၢ်န့ၣ်, ဟီၣ်ခိၣ်ဖိဘၢ ယဆိကမိၣ်သးဖးဒိၣ်တလိၣ်ဒီးနီၢ်ကဘၣ်, ဟီၣ်ခိၣ်မီၤ, ဂ့ၤမး, တ့တဒိၣ်အါဘၣ်ဒီပုၢ်ဝဲၢ်နီၤ, ဝဲဒၣ်, တထီအါဒံးဘၣ်, တ့လီၤယံၤဒံးဘၣ် န့ၣ်မီၢ်လီၤ, အအိၣ်ဒံးတကျီၢ်ဒံး ပကခူၣ်ဒီးတကျီၢ်ဒီးဒီပုၢ်ဝဲၢ်, ယနၤယနကိၢ်ဟးအိၣ်ခိးသူၣ်လီၤ ဒီးဟီၣ်ခိၣ်ပှ့ၤညီ, ဒီးဟီၣ်ခိၣ်လီၤန့ၣ်အပ့ၤနီၢ်ကဘၣ်, လီၤခိၣ်ဘၣ်လံကိၢ်တုၤလၢန့ၣ်လီၤတၢ်ကျီၢ်, ကိၢ်တုၤလၢန့ၣ်လီၤဒီပုၢ်ဝဲၢ် ကမၤသံအီၤဂ့ၤဒီပုၢ်ဝဲၢ်ထံတချၢးထံနီၤ, န့ၣ်ဘၣ်ဒုးခိး, ကတၢၢ်ကဘၣ်သံအီၤထံချၢးနီၤ ဒီပုၢ်ဝဲၢ်, ညါဘ့ၣ်ဘ့ၣ်နီၤ, ဘၣ်သ့ၣ်ပကန့ၢ်အီၤညါဘ့ၣ်ခံဘ့ၣ်ယၤနီၤ, ဘၣ်ဒိးလီၤပာ်သုးဒံးနီၢ်ကဘၣ်, ဘၣ်ဒိးလီၤပာ်သုးမ့ၢ် ဖဲအခီၣ်လီၤ, ဘၣ်ဒိးကၢ်, လီၤဝဲ, အိၣ်ဝဲသုးခိၣ်ဒူကါဘ့ၣ်န့ၣ်လၢဒဲးဘ့ၣ်န့ၣ်, ခိၣ်ဒူကါဘ့ၣ်န့ၣ် ကဲဒံး, ကဲကၠီဘၣ်သုးလၢဟံၣ်ဘ့ၣ်, ပပဲာ်ထီၣ်ဘၣ်ကၠီညါ ပပဲာ်ထီၣ်မ့ၢ် ပဖျးတဖီတူာ် ပၢ်တဖီတူာ်တၢ်လိၣ်ဘၣ်, ဒီး ပှၤတထံဟဲဖိတဘိမး, ကွဲးကဘၣ်မး ပှၤ, ကဲန့ၣ်မး, ပှၤ, ဟီၣ်ခိၣ်ဒီး, လီၤတံၢ်ကျးယဲလီၤ, ခူၣ်လီၤဆူၣ်ဒီးဆူၣ်လီၤ, ဆူၣ်ဒီးဆူၣ်လီၤဝဲ န့ၣ်ဒီးအဘၣ်ဒုးဘၣ်ဖီခဲလၢာ်လီၤနဘၣ်, ဖီခဲလၢာ်ဟဲ, မ့ၢ်ဘၢခိၣ်လၢခံဒီး, ဘၢဘၣ်ခိၣ်ဒီးလၢခံဒီးဘျီဒီး, နကဃုအီၣ်ဒီးညၣ်ဒီး, ကဃုအီၣ်ဒီးညၣ်တပျၢ်ဒီး, ဒဲးတံၢ်န့ၣ် ပကဟဲဃုခူၣ်ဒီးလၢခံလီၤ, ယခိၣ်ဒဲးတံၢ်သ့လံလီၤ တံၢ်ကျး, တံၢ်ကျး, ကမၤလၢခံနံၤယဲလီၤ ဒဲးဖိဖးဖိကျါ, လူအကဲမဲာ်ဖျူကျိထီၣ်ဘိန့ၣ် ဒဲးမုၢ်လဲၤလဲၣ်လီၤနဘၣ်နီၤ, အိၣ်ဒဲးဖးဒိၣ်ကျါနီၤ, အံၤ နထဲးတန့ၢ်မး, ဘၣ်ကျီတိဝဲတၢ်, ဘၣ်ကျီတိဝဲသ့ၣ်ဃံၣ်တကါ, သ့ၣ်ဃံၣ်တဲတီဝဲကျီန့ၣ် ဖးဒိၣ်ကျီန့ၣ်, သ့ၣ်ဃံၣ်, အကတ့ဒီး အတံၢ်သုလီၤ, အမ့မ့ၢ်လၢဒ်သိးအတ့လီၤယီၤဒံးဘၣ်ဒ်အံၤကမိၣ်, အတံၢ်သုကျါလဲၤတဘိးဘၣ်ဒ်အံၤကွၢ်, တံၢ်သုလၢကတ့ဝဲန့ၣ်, တံၢ်သုဝဲဒၣ်ဖီခိၣ်န့ၣ်, ဖးဒိၣ်ကံၣ်ကျီန့ၣ် အတ့ၢ်ယလၢ်, အတ့လီၤလံ, သ့ၣ်ဃံၣ်တမ့ၢ် အီၤ, လၢဟီအံၤ, လဲလိၤလိၤဒီးလီၤဃၢၤ, ယဆိကမိၣ်သးလၢဟဲလီၤလၢတမ့ၢ်ဒီး အတံၢ်သုလၢအိၣ်လီၤဝဲဒၣ်, ဆိကမိၣ်ဒ်ပယဲၢ်ဒီးကလီၤတံၢ်လီၤ, ဘၣ်ထဲးအီၣ်ဆိအတံၢ်လၢဝဲကျီဝံၤန့ၣ်မးန့ၣ်, ဘၣ်ကျီအဲၣ်နီၤ, ဘၣ်ကျီကျီကဲဧါ, အပူၤဒဲးသ့ၣ်, မ့ၢ် ဧါ, နးတီၢ်န့ၣ် တဲတီၢ်ဝဲကစၢ်ဃဲၤ, လီၤဘၣ်လီၤဘၣ် ဘၣ်တီၢ်န့ၣ်, ခူၣ်ဒီးဖီလာ်ကဲး, အတံၢ်ကနၣ်မးနီၤ, ဘၣ်နီၤ, ကျးတၢ်ကျီဒီပုၢ်ဝဲၢ်ဂ့ၤမး, ထံဆါလီၤ နီၢ်ခုမိၢ်နီၤ, ဒီပုၢ်ဝဲၢ်ပန့ၢ်အီၤဒီးကဘၣ်တအီလံ နီၢ်ခုမိၢ်နီၤ, နကျီတဲက့ၤန့ၣ်နီၤ, ကျီတဲက့ၤမၤန့ၢ်ဖဲအဘီၣ်န့ၣ်, ဘျီဒီးယကပဲာ်ထီၣ်ထံချၢချၢန့ၣ်, ယကမၤအီၣ်က့ၤနညၣ်တဘိအဲၣ်ဒ်န့ၣ် နကွၢ်ယုၢ်တယုၢ်တအိၣ်လၢၤဘၣ် ဒီပုၢ်ဝဲၢ် ပကမၤလၢညၣ်ဃီ, ဘၣ်က့ၤန့ၣ်ဆိသွ့ကါ, ပဲဘၣ်ဆိညါ, န့ၣ်တံၢ်ဃီန့ၣ်ဆိနဒဲးတံၢ်နီၤ, တဲလီၤဘီၣ်န့ၣ်, ကဲ ဒီပုၢ်ဒီဝဲၢ် ခါခါပသံဃၢၤအီၣ်ပဒဲးတံၢ်ဝံၤလံနီၤ, ပန့ၢ်အီၣ်ဒဲးတံၢ်လွံၢ်ကျီၢ်ဃုကျီၢ်ဃိးကျီၢ်ဒီးဖိဆံးခံကျီၢ်နီၤ ဒီပုၢ်ဒီဝဲၢ်, ပဒၣ်ကွၢ်ဒဲးတံၢ်န့ၣ်ဃိးကျီၢ် ပသံဃၢၤဒဲးတံၢ်ဝံၤလံ ပကက့ၤထီၣ်ပာ်ပဒဲးတံၢ်လၢဒဲ, ပကက့ၤဟံးန့ၢ်ဒီးသွ့ဘျီ ပကဟဲကဝဲၤအီၣ်ဘၣ်တကိးညၣ်နီၤ ဒီပုၢ်ဒီဝဲၢ်, ကဒီးကမၤသ့းထံ လၢပၢ်မး, က့ၤပျီလီၤလၢပၢ်, ခါခါဒုးကဒီးပဲထီၣ်, ပဲထီၣ်န့ၣ်တစ့ဖိလံနီၤ ဒီပုၢ်ဒီဝဲၢ်, ပကက့ၤထီၣ်ပာ်ဆူပဒဲးတံၢ် ဟံးန့ၢ်သွ့ဘျီဒီး ပကဟဲဖျးအီၣ်ဘၣ်တကိးညၣ်နီၤ ဒီပုၢ်ဒီဝဲၢ် ဒီပုၢ်ဝဲၢ်နီၤ န့ၣ်ဒုး, ဝ့ၢ်, ထံကျိဘိမ့ၢ်ညၣ်အိၣ်ဘၣ်သု, အကဲညၣ်ဝဲ အကဲ, ထံဒိၣ်ကလၢ, ဘိးသ့းအီၣ်တန့ၢ်ဘၣ် ဒီပုၢ်ဝဲၢ် နကွၢ်ပျၢ်လီၤထံဘိန့ၣ် လီၤဖးဒိၣ်န့ၣ်, အဝဲထံအုးထီၣ်ဖီခိၣ်ရၣ်ကလၢ, အလီၤသ့းန့ၢ်ဘၣ်ထံကျိကျဲ, နသုထိၣ်ဒူတဂ့ၤဘၣ်ဒ်တၢ်, နကဆီၣ်လီၤတၢ်သ့းဒီး, မ့ၢ်ဝဲမ့ၢ်သ့းမုၢ်နီၢ်ညၣ်လံအိၣ်ဝဲ တနံၤညါပကန့ၢ်အီၣ်ညၣ်ဘိဘိဒ်တဲသ့ဘၣ်ဒီး ပှၤဘၣ်က့ၤအီၣ်ဒဲးတံၢ်လီၤ, ဆိကမိၣ်ဒုးနီၤ ဆိကမိၣ်နီၤ, အီၣ်ဝံၤလီၤမ့ၢ်ဆိကမိၣ်, အီၣ်ဝံၤလဲၣ်, မ့ၢ်အီၣ်ညၣ်ဘၣ်ဘၣ်ဒီး, ယကွၢ်လၢတၢ်ပိၢ်တၢ်ပာ်လံ, ထံဒိၣ်ကလၢ, ညၣ်တဘိကဲလီၤယၤ, ကဲ, ကးကဲလံတဘိ, လၢကမ့ၢ်, ယဲၢ်ဘၣ်ဘၣ်ဒီး, ဖီညၣ်မးဘၣ်လီၤမူဘၣ်, ဘၣ်တၢ်တကူတၢ်တဖီလာ်, မ့ၢ်ထံကျိဘိညၣ်အိၣ်ဘၣ်, ဝ့ၢ်, အမၤခိၣ်တအီၣ်ဘၣ်ညၣ်ဒီး တၢ်လၢဘိတၢ်ပှဲၤလီၤလၢ်ဒီးလဲၣ်နီၢ်ကူဘၣ်, နသ့ၣ်သ့ၣ်အီၣ်ဘၣ်ညၣ်လံဘိဧါ, ညၣ်မ့ၢ်အိၣ်လီၤသးဘၣ်ဘၣ်ဒီး, မ့မ့ၢ်လၢဖးညၣ်အိၣ်တၢ်ပျီပျီ, ထံၣ်လၢတၢ်ပျီပျီ, ညၣ်ထီၣ်တၢ်ကိၢ်ကျါ, မ့ၢ်လၢနဃုအီၣ်ခီၣ်ဘ့ၣ်ပူၤန့ၣ်ဘၣ်ဒီးတၢ်ကိၢ်ကဲ ညၣ်ကံၣ်ထီၣ်လၢထံလီၤယွၤနီၤ, ကဟးသးသ့အီၤလၢထံကျိဒီဘိသး, မၤပ့ၢ်ဘၣ်, အီၣ်ဘၣ်ဘၣ် ဖုဖုမူ, မၤလဲၣ်တဂ့ၤ, လဲၣ်တဘျဲလံ, ဒိးန့ၣ်, မၤလဲၣ်တဂ့ၤ မၤလဲၣ်တဂ့ၤ အီၣ်ဘၣ်ညၣ်လၢၤဘၣ် ဒီပုၢ်ဝဲၢ်ဧၢ, အီၣ်ဘၣ်ညၣ်ဘၣ်ဆိနီၢ်ကူမူကဲအီၤဒဲးတံၢ်န့ၣ်ကဲလံ ဟးဖုကွၢ်ရၢနၤဒ့ဘီဒု ထံအီၤဒ့ဘီနီၤ ဘ့ၣ်န့ၣ်ဘၣ်, Strong, no. Fit, no. ဒဲးတံၢ် okay. ကဲ ပကတဲအီၤဒဲးတံၢ်အီၤ, လိၣ်ဘၣ်အံၤမ့ၢ်ပှၤမၤအီၣ်ဒီး အဝဲဒၣ်ဃၢသ့ဒီးထီၣ်ဝံၤ, ပကဲအီၤဘၣ်တကိးဒီးဝဲ, ပကက့ၤချီအီၣ်ဃုာ်အီၣ်ဒဲးတံၢ်ကဲလံနီၤ ဃုမနီၤ, ပှၤတန့ၢ်ဘၣ် တနံၤညါန့ၢ်ဘၣ် ပှၤတဲလီၤဘၣ်ဒီး ပဲာ်သ့ၣ်ထံန့ၢ်ဘၣ်ဘျီဒီးကဲ, ညါအိၣ်အါယံဘၣ်နီၤဘၣ်ဒီး, ကဲ ပက့ၤတဲအီၤဘၣ်တကိးဒဲးတံၢ်အီၤဒီးဝဲ, ကဲဒီပုၢ်ဝဲၢ်နီၤ ခဲခါဒီးပဟဲက့ၤထီၣ်တုၤလၢဒဲလံနီၤ, နီၢ်ခုမိၢ်သ့ဃၢ နီၢ်ခုမိၢ်သွဲၣ်လီၤ ပှၤဝဲတကျီၢ်လံနီၤ ဒီပုၢ်ဝဲၢ်ဒဲးတံၢ်, ပန့ၢ်အီၣ်ဒဲးတံၢ်လီၤနီၤ ဒီပုၢ်ဝဲၢ်, ဒိခိၣ်သၣ်ဖျၢၣ်နီၤ, ဒိခိၣ်သၣ်ဖျၢၣ်ဒီးဟဲကၠီလၢဟံၣ်အီၤခုမိၢ် ဒိခိၣ်သၣ်ဖျၢၣ်ဒီးဟဲကၠီလၢဟံၣ်နီၤ ဒီပုၢ်ဝဲၢ်နီၤ, ဒီးဘီၣ်ချီနီၤ, ဘီၣ်ချီဒီးမ့ၢ်ပှၤဟဲကၠီဝဲဒၣ်, ဘျီဆိကမိၣ်ဒီး, ပန့ၢ်အီၣ်ဒဲးတံၢ်, ပှဲၤပှဲၤအံၤ ပကချီဃိးအီၣ်မး, ဒဲးတံၢ်ဒီပုၢ်ဝဲၢ်, ချီဃိးအီၣ်ဒဲးတံၢ်နီၤ, ဒီးဘီၣ်ချီလၢပကိးတၢ်ဒုးအီၤလၢဒိခိၣ်သၣ်ဒီးပကလဲၤသိးအီၤ, လၢဘီၣ်သ့ၣ်ထံမူကီၢ်ဒီးတန့ၢ်ဘၣ်ဒီပုၢ်ဝဲၢ်, ထံဒီးကျိဒီး, ဘီၣ်သ့ၣ်တန့ၢ်ဘၣ် ဆိကမိၣ်ကဟဲက့ၤတဲအီၤတၢ်လီၤမး, ဘၣ်ဘၣ်ဒီးကမၤညၣ်တဘိခံဘိဝဲ ဘျီယကလဲၤလီၤဝါလီၤဒီးလၢခီၣ်ဘ့ၣ်ကတၢၢ်တထံၣ်ဒီး လၢမ့ၢ်ပှၤမၤအီၣ်တၢ်ကတၢၢ်မး, ဘျီယကလဲၤဘီၣ်သ့ၣ်ဒီးကွၢ်တပျၢ်ဒီး, ခီကွၢ်ကန့ၢ်ဘၣ်နီၤ, ကမၢဆိနီၢ်ခုမိၢ်နသွဲၣ်လီၤဆိဧါ, နမ့ၢ်သွဲၣ်လီၤဆိသ့ကဲမး, ဘျီဒီးယကလဲၤလီၤမၤသ့ၣ်ဆိထံဒံး, ကဲဒီပုၢ်ဝဲၢ်ဆိကမိၣ်ဒီးပကန့ၢ်အီၣ်ညၣ်တဘိခံဘိနီၤ, လဲၤလီၤယကမၢနီၢ်ခုမိၢ်လဲၤလီၤကၠိယၤခဲကိာ်မး. ကဲနီၤ ဒီပုၢ်ဝဲၢ် ခဲခါပသွဲၣ်ပှ့ၤပဒဲးတံၢ်ဘ့ၣ်ဝံၤလံနီၤ, ဘျီပဖီအီၣ်ပာ်ပမံၤမံၤလံ ပကဟဲက့ၤစီပျံၤလီၤပဒဲးတံၢ်ခဲကိာ်နီၤ ဒီပုၢ်ဝဲၢ်, ပလဲၤကွၢ်စံးဘျုးဝဲကၠီဒါ, ပဲာ်သ့ၣ်အီၣ်ထံလၢက့ခံန့ၣ် ဝံၤလံဧါနီၤ, ပလဲၤကွၢ်ဘၣ်တကိး ဘျီပလဲၤဃုအီၣ်ဘၣ်တကိးဒီးညၣ်နီၤ ဒီပုၢ်ဝဲၢ်, လူစ့ပူၤနီၤ ဒီပုၢ်ဝဲၢ်, လဲၤဘၣ်တကိးနီၤ, ကဲနီၤ ဒီပုၢ်ဝဲၢ် ခဲအံၤဒုး ကၠီဒါသးသ့ၣ်အီၣ်ဒီးခီၣ်ဘ့ၣ်ဒီးလံ ပကလဲၤကွၢ်ဘၣ်တကိး, မ့ၢ်ညၣ်ကအိၣ်ဘၣ်ဘိဘိယါနီၤ, ဖီဘၣ်ညၣ် ဖီဘၣ်ညၣ်လီၤ ဘၣ်လီၤသီ ဖီဘၣ်ဝဲ ဖီဘၣ်ဝဲ အတၢ်ချၢးဖိဆံးချၢးန့ၣ်နီၤ ကဘၣ်, အထံယီၤ, အ့ နခိၣ်ဒၢတအိၣ်တၢ်နီၤ, အဝဲ, ထံလီၤတၢ်လီၢ်လီၤက့ၤထီၣ်ကဘၣ်ဒီး, ကမၢတမၢဟဲဒိၣ်ဒိၣ်ဘၣ်နၤ, ခီပဲန့ၣ်နၤနီၤ, ပအီၣ်ဘၣ်အီၣ်ဘၣ်ဘၣ် နခီသးဒီးယခီပဲန့ၣ်နၤ, ပဲန့ၣ်နၤ, ယပဲန့ၣ်နၤကမၢနီၤ, I love you လီၤ, you okay? သးလဲကိဒီပုၢ်ဝဲၢ်, ကရီလီၤနီၤ, ကမၢကလီၤပှီၢ်ဒီး, န့ၣ်ပကန့ၢ်ပပှၢ်, န့ၢ်ဝဲနီၤ ကဘၣ်ယဟဲဟူးထီၣ်လၢဘိ, လၢပှၢ်, သ့ၣ်ညါဘၣ်ညၣ်မနုၤလဲၣ်, ထိဖြီးလၢ ကလၢကန့ၢ်လီၤ, မ့ၢ်န့ၢ်န့ၣ်ကဲ မ့ၢ်ဧါ, ညၣ်ဖိပြံကမ့ၢ်န့ၣ်, ညၣ်ဖိပြံ, မ့ၢ်ဧါ, တၢ်နခီပဲထီၣ်ကမၢတၢ်ထံလၢဝဲပာ်နဟဲက့ၤလီၤကဒါက့ၤနီၤ, ပြူကလါ, ဝံၤအီၤ, နဘိးတဂ့ၤနီၢ်ကဘၣ်ဧၢ, ညၣ်လံအီၤ, ညၣ်ကိၢ်, ဖီတဂ့ၤ, ဝဲလၢသွဲန့ၣ်ဒီး, ယီၤဘၣ်မနုၤလဲၣ် ညၣ်ကိၢ်ဧါနီၢ်ကဘၣ်, မ့ၢ်အီၤ, ဝါ, န့ၢ်အီၤညၣ်ကိၢ်တဘိဒံး ဒီပုၢ်ဒီဝဲၢ်, တၢ်ကုမးနီၢ်ကဘၣ်နီၤ, တံၤကျး, ဘၣ်ဖီၣ်ဆူၣ် ဖီၣ်ဆူၣ်ဘၣ်ကမၢလီၤပဲနီၢ်ကဘၣ်, ဒီးယပဲန့ၣ်ကမၢယ, ဘၣ်ပံးထီၣ်ဆူၣ် ပံးထီၣ်ဆူၣ်လီၤဒီး, ထဲးဘၣ်ဒီးမံၤပှၢ်ဘုဖိမး, အထံလီၤယွၤ, ထံလီၤယွၤဖဲဆူဒီး နီၢ်ကဘၣ်, ဘၣ်ပဲဟီန့ၢ်ဆူနၤ, ဘၣ်ပဲဟီန့ၢ်ဆူနၤ, မ့ၢ်လၢပဲန့ၢ်ဘၣ်တဟီလီၤ, န့ၣ်ပၢ်, မၤန့ၢ်ကပ့ၤတလိၣ် အိၣ်နဘုးကွၢ်ဘၣ်အိၣ်တၢ်ပူၤဆူ, ဘုးဘူၣ်ဧါနီၢ်ကဘၣ်, တၢ်လၢထံကျါနဘုးတဘူၣ်ဒံးဘျီ, ညၣ်တဟဲက့ၤလီၤနီၤဘီ, ငါဝဲမကီး, မၤဘျုးဘိညါ, တဲမနသးဘၣ်အီၤဘိယဲ, သးဘၣ်ဘိန့ၣ် ကျိးထီၣ်ဘၣ်လံ, ငါဝဲမ့ၢ်ထံမကီးပူၤဘိ, ငါဝဲမ့ၢ်မ့ၢ် အဲၣ်ဒိးထံသ့လဲၣ် ညၣ်ကျဲ, ညၣ်လံအီၤ, ဝါ, ညၣ်လံဒီပုၢ်ဒီဝဲၢ်, ဘၣ်မၤသံလီၤဝဲ, ဘၣ်မၤသံဝဲနီၢ်ကဘၣ်, တနါဒီးနီၢ်ခုဘၣ်နီၤ, တနံၤညါသးခုထီၣ်လံဒီပုၢ်ဝဲၢ်, အီၣ်ဘၣ်ညၣ် အီၣ်ဘၣ်ညၣ်ဒီပုၢ်ဝဲၢ်, ညၣ်ဒုးလီၤ, မ့ၢ်အီၤ, ဘၣ်မၤတလီၤအံၤ ဘၣ်ဒိးနၢ်သွံးဧါ, အီၣ်ညၣ်လံယလၢ်နီၢ်ခုဘၣ်, အံၤ အံၤ က့ၤစံၣ်ထီၣ်လံ, ဝါလီၤ, ညၣ်ဂီၤမဲ နီၢ်ခုဘၣ်, အဝါလီၤ, ဝါ, ညၣ်ဂီၤမဲ ဒီပုၢ်ဒီဝဲၢ်, အီၣ်ဘၣ်တကးနီၢ်ခုဘၣ်နီၤ, ဟးရီရီဒီး, တၢ်န့ၣ်န့ၣ် လီၤဘဲအီၣ်မံၤဒိၣ်ဃာ်နီၢ်ခုဘၣ်, ညၣ်ဒုးလီၤ, တဲသ့ထီၣ်ဆိ ထံလီၤယွၤနီၤ, အမ့ၢ်သ့ဒုးအိၣ်ပူၤဘိယဲၢ်နီၢ်ခုဘၣ်, သ့ဂံၢ်ခီၣ်ထံးယၤအိၣ်ဝဲမုာ်လီၤ, နီၤ, ညၣ်ဒုးလီၤ, ဝါ, ညၣ်လံ ညၣ်လံ ဒီပုၢ်ဒီဝဲၢ်, ညၣ်လီၤ ညၣ်လံတဘိလီၤလံနီၢ်ခုဘၣ်နီၤ, ဝါ, ညၣ်ဒုးလီၤနီၢ်ခုဘၣ်, ညၣ်လံယလၢ်, ဝါ, လီၤတံၢ်ကျး, သၢဘိလံဒီပုၢ်ဒီဝဲၢ်, ညၣ်ဘၢပျိဘိယၤ ကက့ၤစံၣ်လီၤကဒါဒီး, ဟူလ့ လ့လ့ နီၢ်ခုဘၣ်, ယထံၣ် ဖဲမုၢ်ကိး ထံၣ်ဟိ ထံၣ်ဟိ, မၤဘူးတဂ့ၤဒီး, န့ၣ် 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 နီၢ်ခုဘၣ်, ဝါလီၤလံ, ဝါလီၤမ့ၢ်ယၤ, သ့ၣ်ညါ, ဝါ, လီၤတံၢ်ကျး, ဒီပုၢ်ဒီဝဲၢ်, မၤသံနီၤ, မၤသံ မၤသံအီၤ, အသွါက့ညၣ်ကိၢ်ကျဲနီၢ်ခုဘၣ်, အနၢၤကဘၣ်နၤနီၤ, မၤမူနီၤ, တၢ်ဘိညၣ်ဘၢပျိတီတီ, မ့ၢ်ဘၣ်ညၣ်ဖိဝါနီၤ, အံၤ ဒီပုၢ်ဒီဝဲၢ်, မ့ၢ်အီၣ်ညၣ်ကိၢ်ခံဘိလံ, အကဲတံၤတဘီအံၤ, အကအံၣ်နၤအီၤ, တံၤတဘီအံၣ်တၢ်ပှဲၤဘျီလဲၣ်, လၢဟိဝဲတံၤတဘီအံၣ်တၢ်ဘျီလဲၣ်, ဖဲမုၢ်ကိးပ့ၢ်ထီၣ်ဖဲန့ၣ်ဒီး န့ၣ်ဧါနီၢ်ခုဘၣ်, န့ၣ်ဧါ, ဝဲ, က့ၤစံၣ်လံလံနီၢ်ခုဘၣ်, အက့ၤစံၣ်တူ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  အစံၣ်ချံမး, တံၤတဘီဘိဒီးဖးဒိၣ်ညါဒီး, ဘၣ်တဃိလီၤ, အကဲ, နဖီၣ်ဆူညါထဲ ယသးသ့နၢ်ထံကဲနီၤ, တသးသ့လီၤ, တံၤတဘီဘိမးလဲၤစံၣ်က့ၤလီၤ, အန့ၣ်ဧါ, အန့ၣ်ဧါ, ကဘၣ်ဟဲက့ၤတၢ်ပာ်လီၤယၤ, ဒီးလီၤသွဲဝဲဝါကျိၤဒၣ်တၢ်ဖီလာ်, အဝါကျိၤဝဲအီၤ, မ့ၢ်ဝါကျိၤဘၣ်ဝါကျိၤဒ်န့ၣ်, ဒီးလီၤသွဲ ဝါတကျိၤဒၣ်လိၤကပံၤလၢ်ဒီး ဝါတၢ်ပူၤလံဟးကါဒီးနီၢ်ခုဘၣ်, ဝါ, ဝါလိၤလိၤကါ, မ့ၢ်, အဒိညါ, ဒိကယီကယီ, အိၣ်ခံဘိဖးဒီး ဒိဘိဆံးဘိ, မ့ၢ်, သွဲခိၣ်ဒူ, အံၤ, န့ၣ်န့ၣ်န့ၣ်, ခံဘိညါ, ဝဲဘိဝါလီၤလံ, ဝဲဘိ, ဝဲတဝါလီၤသွဲဘိဒီးဘၣ်, နီၢ်ခုပၢ်တဂၤအံၤ, ခံဘိ, မ့ၢ်, အကဲလၢခိခိၣ်လၢဘိ, ခိခိၣ်တဘိ, ကလၢဝါတကိး, မ့ၢ်တဘိလံဒီပုၢ်ဝဲၢ်, မ့ၢ်တဘိလံ, မ့ၢ်တဘိလံ, ဝါ, ဖးဒိၣ်ကံနီၢ်ခုဘၣ်, အံၤ, အံၤ, ဝဲ ဘိမ့ၢ်သွါဒ်န့ၣ် ဖီလၢဟဲဟဲတဝံၤနီၤ, ဘၣ်ကၢ် အီ ဘၣ်ကၢ်အီၤ, အီ ဖီလၢဟဲဟဲဝံၤ, ဘိဒံးဘိဒံး, ဟဲဝါလီၤသွဲဖိလၢဝါလီၤသွဲဖိဘၣ်, ဝါလီၤသွဲဖိ, ကသးသ့နၢ်ထံတစဲး, နဖီမ့ၢ်ဘၣ်လၢကဒၢလၢသွဲဖိပျီဘၣ်, မုၢ်ကီၢ်ဆိကမိၣ်လၢတဘိဖိ ညါတၢ်က့ၤစံၣ်လၢထံဘူဘူဖးဒီးနီၢ်ခုဘၣ်, က့ၤစံၣ်လၢန့ၣ်လံ, ဟဲထံဟဲက့ၤစံၣ်တလိၣ် ညါမဒုလဲၣ်သ့ၣ်ညါဘၣ် မ့ၢ်အီၤနီၢ်ခုဘၣ်, ဝဲကၠူကၠူ စံၣ်လၢလံဒီး, ဝဲဘၣ်တဘိဒီး, မ့ၢ်အီၤ, ဝဲ တတူၢ်ဘိဘိဝါလီၤလံခုမိၢ်, လီၤတံၢ်ကျး, လၢတတူၢ်ဘိတဘိဒီးလံဒီပုၢ်ဝဲၢ်, အန့ၣ်သီသီလီၤနီၢ်ခုဘၣ်, န့ၣ်သီသီလီၤ, ဝါ န့ၣ်သီသီလီၤနီၢ်ခုဘၣ်, လၢတတူၢ်ဘိခံဘိနီၤ ဒီပုၢ်ဝဲၢ်ကၢ်, အံၤဖးဒိၣ်ကံ တနါလီၤနီၢ်ခုမိၢ်နီၤ, တတူၢ်ဘိခံဘိလံဒီပုၢ်ဝဲၢ်နီၤ, တတူၢ်ဘိခံဘိ, ဖးဒိၣ်လီၤအံၤ, အိၣ်ဒံးညါကိၢ်ဘိမုၢ်ကီး, ညါကိၢ်ဘိတဝၢ်သွဲဖိဝါလၢတတူၢ်ဘိဘိ, မ့ၢ်တတူၢ်ဘိအိၣ်ဘိဘိဒံး, တတူၢ်ဘိလၢနဖးကဖးအီၣ်ဝံၣ်မး, မိၢ်ဂ့ၤတၢ်ဟဲဟဲန့ၣ်, ဆီလီၤတကဘျံးဖိတကဘျံးဖိတကဘျံးဖိ, မၤအီၣ်ယၤ, မၤအီၣ်ဝဲ, ကဲညါကိးလၢ, ညါကိး, ညါလံဟီ, ညါလံဘၣ် ညါလၢညါကိးလ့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  မၤလၢသွဲဒံး, မၤသွဲဒံး မၤသွဲဒံး, သွဲ, ဟီတဘိဘၣ်, ဒိးလီၤကလီၤနီၤ, ဘၣ်ဒိးလီၤကန့ၣ်လီၤဒီး, တၢ်ကွဲးလီၤအိၣ်တလိၤတၢ်လိၣ်ကၢ်, နီၤ, အအိၣ်ဒံးအီၤ, အိၣ်ဖဲန့ၣ်, ဖီခါန့ၣ်ယၤထံၣ်နီၤ, ဖီခါန့ၣ်နၤ လၢသ့သ့လီၤနီၤ, ကံလံဟီ, မၤကံလံကၢ်, နီၢ်ခုမိၢ်, ကံဝဲဒၣ်လိၣ်ကတိၤ, မ့ၢ် ညါကိးဘိဖးဒိၣ်ထီၣ်ကဲန့ၣ် တၢ်မုၢ်ကီၢ်ကျါန့ၣ်, ဖးဒိၣ်ဒီးနီၤ, လီၤမ့ၢ်ယဲန့ၣ်, ဝါလၢဝါလီၤသွဲဖိကၢ်, တဝါ, ဖးဒိၣ်ညါကဲ ညါကိးဘိ, ဖီပျးဝဲထံၣ်ဒီး မ့ၢ်ဖီန့ၣ်, နသးလၢကဆဲး, တၢ်ဆဲးယၤ ဘၣ်ကီၢ်သွဲမံၤညါ န့ၣ် န့ၣ် လဲၤ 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 နခုဘၣ်, န့ၣ် ထံၣ် န့ၣ် န့ၣ် ယထံၣ်, ယထံၣ်, ဟဲက့ၤလီၤလံ ဟဲက့ၤလီၤ ခီ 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 ခီ, မ့ၢ်ဟဲက့ၤခီ မ့ၢ်ဟဲက့ၤခီလံ ဟဲက့ၤခီလံ, ဝါလၢတၢ်ဖီလာ်, ဝါလၢတၢ်ဖီလာ်, ဖဲညါဘၣ်, ဝါသွဲပူၤလံ ဖဲညါဘၣ်, န့ၣ် န့ၣ် န့ၣ်, ဖီဒိးခါဖဲန့ၣ်နီၤ, ဒိးခါဖဲလီၤ, န့ၣ်ဟီဒီး, ခံဘိ, မ့ၢ်ယၤ, ညါဘၣ်ဒူၣ်ဝဲဘိဝဲဒီး, ညါကိၢ်တဘိ, ဝါလံဟ ီ, သ့ၣ်ညါ, အိၣ်ဒံး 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 အိၣ်ဒံး, အိၣ်ဖဲလဲၣ်, န့ၣ် န့ၣ် န့ၣ်, န့ၣ် န့ၣ် န့ၣ်, ထံၣ် အိၣ်ဖဲလဲၣ်, ခီနီၤ, သ့ဂ့ၤတဘိဖဲလဲၣ်, ဖီန့ၣ်ဘၣ်မ့ၢ်, ပှၤဆဲးခွဲးအီၤန့ၣ် ကဘၣ်ဒီးအနၢၤဒီး, ဆဲးဒီးနီၣ်က့ၤန့ၣ် ဝါဒ့အိၣ်နၢၤ, ဖံ, ကိၢ်, လၢလံဒီး, မ့ၢ်အီၤ, မ့ၢ်ဝဲ, မ့ၢ်ယၤနီၢ်ကဘၣ်, ညၣ်ဘၢပျူၤကၢ်ဒၣ်ဘိ, ညၣ်ဘၢပျူၤ, နဲနမၤတၢ်ကန့ၣ်ညၣ်ကိၢ်ကံလၢဒီး, ဖံကိၢ်ဒီးဘၣ်လၢ, တဝၢ်တဲညၣ်ကိၢ်မး, ဝါဘၣ်ဝဲတဲနီၤ, ဝါဘၣ်, ညၣ်ဘၢပျူၤဝဲမး စိးယၤတီတီ ကွၢ်ညၣ်ဘၢပျူၤဝဲ, အိၣ်ဒံးဖဲ, ကံဒံးကါ, အိၣ်ဒံးကါဖဲ, အိၣ်လၢကံ, အိၣ်ဘူးဝဲလၢ, တကံဝဲလံ ပှၤဆူၣ်ဆူၣ်ထူၣ်နီၤ, အံၤပှၤမၤတ့ၢ်ဘၣ်, အံၤပှၤမၤတ့ၢ်, န့ၣ်ဘၣ်, န့ၣ်ဘၣ်, ပစံးတၢ်ကံၢ်ဟူးလီၤမ့ၢ်ကီးလၢနခးဒီးန့ၣ်, မ့ၢ်တခးပှၤ, ပကျးလ့လိာ်ချ့လဲၣ်, ကျးလ့လိာ်ချ့ဝဲဒီး ပကးထီၣ်ခီတကးယဲနီၤ ညၣ်ကိၢ်အီၤနီၢ်ကဘၣ်, ယဲဒၣ်ဘၣ်တၢ်ကတၢၢ်လီၤဒုးနီၤ သးခုနီၤ, သးခုဝဲ, ထံၣ်ညါထီၣ်ဘျီဒီး, ထံၣ်ညါ, တၢ်မၤတတုၤလီၤလီၤ, သတတုၤလီၤလီၤညၣ်ဝါန့ၣ်, မ့ၢ်ယၤ, ဘၣ်လံ, ဝါ, တ့ကျး, မၤကဒံဒၣ်န့ၣ်, လီၤတံၢ်နီၢ်ကဘၣ်, ဒီပုၢ်ဒီဝဲၢ်, န့ၢ်ဒီးတဘိဒီးလံ ညၣ်ကိၢ်နီၤ, ညၣ်ကိၣ် ညၣ်ကိၣ်ဒီး ဘၣ်လူၤတပှၢ်တၢ်တဘိ ဘၣ်လူၤတပှၢ်, ဘၣ်သ့ဆိ, သီၣ်န့ၣ်ဒီး သီၣ်ဝဲဒၣ်လီၤ တမၤတၢ်ကမၣ်လီၤန့ၣ်, တဆဲးဝဲ, အိၣ်ဒံးဘိဘိ, ဒီပုၢ်ဒီဝဲၢ်ဧၢ, လီၤတံၢ်ကျးလီၤ, လီၤတံၢ်ကျး, ထီၣ်ဒီးတထံၣ်လီၤ, တကးမိၢ်နီၢ်ဝဲ ညၣ်ကိၣ်သၢဘိဒီပုၢ်ဒီဝဲၢ်, ဒိၣ်ဆံးဖဲဘၣ်လဲၣ် နီၢ်ကဘၣ်, ဝဲ ညၣ်ကိၣ်နီၢ်ကမိၢ်မၤပိာ်ခွဲး, ဝဲ, ညၣ်ကိၣ်ဒီးလံဧါ, ညၣ်ကိၣ်ဘိ, တၢ်ဘိလံန့ၣ်လံဧါ, သ့ၣ်ညါဘၣ်, ဝဲလံဟီဒီး, နဘိနီၢ်ဆီယံၤဘၣ်ဒီးန့ၣ်ခါ, ညၣ်ကဘၣ်ပျူၤဃာ်လံန့ၣ်ဘိ, သ့ၣ်ညါ, ပှၤဝဲမၤဝဲဒီး သ့ၣ်ဂံၢ်ဘိ, ယမ့ၢ်ဖီၣ်မုၢ်ကီးန့ၣ်, ယဆိတၢ်လၢက့ၤအံၤ, ညၣ်ကိၣ်ယဲၢ် ညၣ်ကိၣ်, ဝဲအိၣ် ပှၤသွဲပူၤဒၣ်, ညၣ်ကိၣ်ဘိဖးဒိၣ်ညါ, မ့ၢ်ဧါ, န့ၣ်သးမုၢ်ကီးကန့ၣ်လၢ, ကစံၣ်ကလီၤန့ၣ်, ကစံၣ်ကလီၤ, ကျဲယၤ, ကစံၣ်ကဒါထံယီၤဂၤ, ဝါလံဃီ, တဝါနီၤ, လၢဃီ, ရီပၠးန့ၣ်လီၤ, ထံဒ့ခါညါဘၣ်ပျူၤခါဒီးထံဒ့ခါ, လၢတခီထံန့ၣ်ဘၣ်နီၤဘၣ်, ထံန့ၣ်ဘၣ်, ထံန့ၣ်တမုာ်ဘၣ်, ညၣ်ကိၣ်ဘိဖးဒိၣ်ကဲ, ကဒီထံၣ်ဒီးနီၤ, ဟဲ, ညၣ်ကိၣ် ညၣ်ကိၣ်နီၢ်ဃုမိၢ်, မ့ၢ်ဧါ, ဝါ, လီၤတံၢ်ကျးလီၤဝဲ တဒိၣ်ဒိၣ်ဘၣ်နီၤ, ကမၢဘိကလီၤဘီလံ နယီၤတၢ်န့ၣ်, နယီၤတၢ်ဘၣ်ကမၢခီၣ်ထံး, ညၣ်ကိၣ်နီၤဒီပုၢ်ဝဲၢ်, ဘိဒီးလံနီၤ, ကမၤသံဆိ လံတံၢ်ကျး, နီၢ်ခုပၢ် လီၤတံၢ်ကျး, လီၤတံၢ်ကျး လွံၢ်ဘိဒီပုၢ်ဝဲၢ်, လွံၢ်ဘိ ဖီကွၢ်ထံၣ်ဒီး, ဖီကွၢ်ဒီး, ထံၣ်ဒီး ထံၣ်ဒီး, ဘၣ်လံအခုပၢ်, လီၤဘဲအီၤကယီကယီလံက့, ဘၣ်လံ, လီၤတံၢ်ကျးလံ, ဘၣ်တကးမုၢ်နီၤဒီး, ဘၣ်တကးလံ ဘၣ်တအီလံ, မ့မ့ၢ်နဖီၣ်ညၣ်မ့ၢ်ဘၣ်ဒ်ဒုးယသးန့ၣ်နၤဒံး, နဖီၣ်ညၣ်ဘၣ်လၢၤဘၣ်, အိၣ်လၢၤဘၣ်ဘၣ်ဒီး, ဘၣ်လံ, န့ၣ်ဒီးဒူၣ်လံနီၤ, ဆိဆိဝါလီၤ, ဘၣ်ဆိဂ့ၤမး, ဆိကမိၣ်တန့ၢ်အီၣ်ညၣ်ဘၣ်တၢ်န့ၣ်, ဟဲမၤဒီးချံးလိၣ်နၤအံၤ, ကဲပျၢ်လီၤန့ၢ်က့ၤမ့ၢ်ပှၢ်ထံလီၤ, ပျၢ်န့ၢ်က့ၤမ့ၢ်ပှၢ်ထံကသူၣ်လီၤန့ၢ်က့ၤမ့ၢ်ပှၢ်ဘုဒံး, တၢ်ဘၣ်တမ့ၢ်ပှၢ်ဘုခိၣ်ဒီးအါအါ, ဘၣ်နီၤ, ဘၣ်, အံၤနီၢ်ကဘၣ် သံဃၢၤကွၢ်ဝဲပညၣ်န့ၢ်ဖဲဘိလဲၣ်နီၤ, လီၤတံၢ်ကျး, ကွၢ်ဘၣ်ဆိဂ့ၤညါလီၤ ဒီပုၢ်ဝဲၢ် ဆိကမိၣ်တနံၤညါတန့ၢ်အီၣ်ညၣ်ဘၣ်, လဲၤဘီးသံးလၢထံနီၢ်ကၢ်ဘိဟ့ၣ်ကျိၤဝဲလဲၣ်, ထံနီၢ်ကၢ် ထံနီၢ်ကၢ် လဲၤဘီးထံနီၢ်ကၢ် တၢ်ဆိကမိၣ်လီၤကဒါလီၤထံဒီးတလိၣ်နၤ, ယကဘီးကါဆိညၣ်ကိၣ်န့ၣ်ဟူလီၤ, ညၣ်ကိၣ်လၢဘၣ်ဘီးကါန့ၣ် တမ့ၢ်ဘီးကါဘၣ်, သံဃၢၤကွၢ်ပန့ၢ်အီၣ်ညၣ်ဖဲဘိလဲၣ်နီၤ ဒီပုၢ်ဝဲၢ် ဒီပုၢ်ဝဲၢ်နီၤ ပသးထံတချၢး ပန့ၢ်ညၣ်ဂ့ၤက့ၤ တနံၤညါ, ဝဲတထံၣ်နီၤ ထံၣ်ညၣ်ကံနီၤ ဘိဘၣ်သးပြဲဘၣ် ဒီပုၢ်ဝဲၢ်, ညၣ်ကိၣ်ဒီးလွံၢ်ဘိညါ, ညၣ်ကိၣ်နီၤ ဒီပုၢ်ဝဲၢ် ညၣ်ကိၣ်လၢမ့ၢ်ဆံးဆံးက့ဘၣ်, ဖးဒိၣ်ထီၣ်က့လီၤကွၢ်, ဘၣ်တကးမုၢ်နီၤ, မ့မ့ၢ်လၢညၣ်လံၣ်လီၤနီၢ်ဆံးတက့ၢ်, ညၣ်လံၣ်သၢဘိ, သၢဘိနီၤ လွံၢ်ဘိမုၢ်, ညၣ်လံၣ်လွံၢ်ဘိ, ညၣ်လံၣ်လွံၢ်ဘိညါက့ဒီး ထံသၢဘိကိးထံထံး, တၢ်လီၤတံၢ်ကျးဒီး, ညၣ်ဘၢဘျူလွံၢ်ဘိ ညၣ်ကမ့ၢ်တဘိလီၤ, ညၣ်ဝဲ တံတဘီဖးဒိၣ်ခံဘိဒီပုၢ်ဝဲၢ်, တံတဘီခံဘိဒီပုၢ်ဝဲၢ်, ဖးဒိၣ်ယဲန့ၣ်ဖီဝံၤ, ဖီဝံၤလီၤတံၢ်ကျး ကဲဒီပုၢ်ဝဲၢ် ကဲထီၣ်တ့ၢ်ဘၣ်တကိးလၢဒဲးဟီနီၤ, ပကဲတုၤလီၤဒီး ပကဆှီလီၤ ပဒဲးတ့ၢ်ဘျီ ပချီဃိးထီၣ်လီၤ, လၢပညၣ်ဖိဒီး ပကကါထီၣ်, ကါထီၣ်အခွဲးသွံဧါ, ကါအီၤကွဲးသွံအခိးကွၢ်ဒီပုၢ်ဝဲၢ်နီၤ, ဒီးဟဲကဲ မ့မ့ၢ်တံတဘီလီၤဒီး ပကဖးကဖဲးကဖးကဖီနီၤ, ဆိကမိၣ်ဒ်နီၤ, ပကမၤလၢဆံလံကွံလီၤ, ဆံလံဖဲလၢဆံလံစီလီၤ ကတဲဘၣ်တကိးနီၤ ဒီပုၢ်ဝဲၢ်, ကတဲဘၣ်တကိးလၢဒဲးဟီဒီပုၢ်ဝဲၢ် ပန့ၢ်အီၣ်ညၣ်လံပယါညါ, မုၢ်ကဘၣ်ဒီးန့ၢ်ပှၤကဲလီၤ, နာ်က့မုၢ်ကဘၣ်န့ၣ်သ့ၣ်ဒီး သးခုထီၣ်မး, သးခုမး, ဃုအီၣ်မုာ်မး, ဖီညၣ်မုာ်မး ဒီပုၢ်ဝဲၢ်, ညါဒီး ဆိကမိၣ်လၢတၢ်ဆိကမိၣ်ပူၤဒီး ကဟဲခိၣ်ဂုာ်ဒီပုၢ်ဝဲၢ်ယုၢ်မး, ထံနီၤဖးယုၢ်တဒု သူၣ်ဘုခါန့ၣ်, သူၣ်ဘုလီၤတီတီ တၢ်တမီၢ်ကလံၤယဲၢ် ဖးယုၢ်လဲၣ်, ကွၢ်ဒီးအဝဲလီၤ, ဃုအီၣ်ယုၢ်ဒီး ပထွံၣ်မိၢ်တၢ်အၢန့ၣ်နီၤ, မီၢ်လံဘၣ်, ကဲဒီပုၢ်ဝဲၢ် ပကတဲအီၤဘၣ်တကိးလၢဒဲးဟီနီၤ, ကဲဒီပုၢ်ဝဲၢ်နီၤ ပဟဲကဲထီၣ်တုၤလၢဒဲးလံနီၤ တပျဲညါဒီး ပကတဲထီၣ်တၢ်လီၤနီၤ, တံတဘီဒီး ပကယဲၢ်လီၤ ပကသွဲၣ်လီၤဘျီဒီး ပကဖးကဖဲးကဖးကဖီမး, မ့မ့ၢ်လၢညၣ်ကိၢ်ဒီး ညၣ်လံၣ်လၢပကကါအီၤန့ၣ်လီၤနီၤ, ဘျီဒီးအကဲ ဒဲးတ့ၢ်ဒီး ပကချီဃိးအီၣ်ထံမးဒီပုၢ်ဝဲၢ်, ဆိကမိၣ်ဒီးကဝံၣ်လီၤတ့ၢ်လီၤနီၤ, မ့ၢ်သွဲၣ်န့ၣ်ပာ်ယၤဝံၤ, ပတၢ်ကဲဘၣ်ဆှီလီၤကဘျံးကဘျံးနီၤ ဆိကမိၣ်, ချီဃိးအီၣ်နီၤ, ဒဲးတ့ၢ်မ့ၢ်တၢ်အဘျ့ဒၣ်လဲၣ် မီၢ်မီၢ်အံၤဆိကမိၣ် ဒိၣ်မးန့ၣ်သ့ကဲ, ပှၤတနံၤညါယဟဲဝံၤဘၣ်ယဃဲဘၣ်, ယသးပ့ၤနီၣ်တၢ်နီၤ, တနီၣ်ဘၣ်. မ့မ့ၢ်ဃဲမ့ၢ်အံၤန့ၣ် စီၤလီၤပြဲးပြဲးလံ, ပြဲးပြဲးလံမ့ၢ်, ထံဆါလီၤနီၤ, ဖျိးဃိးအီၣ်နီၤ ဒီပုၢ်ဝဲၢ်နီၤ, ဖျိးဃိးအီၣ်ထံယဲနီၤ ညါလၢပကကၣ်အီၣ်ကန့ၣ်လီၤနီၤ, တုၤတဘီလၢပကဖးကဖံးဖးကဖီမး, ကွၢ်ကွၢ်မးနီၤ, လၢဝံၤဝံၤလီၤယၤ, ပှၤလၢအခံပူၤလၢအဝဲ အယုၢ်တအိၣ်နီၤ, အလၢဃဲလၢနွဲၣ်တ့ၢ်အီၤ, အဘီၣ်နီၤ, အဝံၤအမါဘီၣ်လီၤန့ၣ်, အဘီၣ်ဒီးအဝံၤဝဲယၤ, မ့ၢ်, တၢ်လီၢ်ဒီးအပှၢ်တၢ်, တဂၤခိၣ်နၤဒဲးတ့ၢ်ကဂၤလဲၣ်. ဝံၤနီၤ ခမနီၤ, ပှၢ်ဒီပုၢ်ဝဲၢ်, အီၣ်ဘၣ်တကိးဒဲးတ့ၢ်ထံနီၤ, ခဲကိးပကဖၢလီၤဒီးနီၢ်ဝီသ့တကဲး, နီၢ်ဝီသ့ပဒဲးန့ၢ်ဘၣ်ဒံးဘၣ်နီၤ, ပဖၢလီၤဒဲးတ့ၢ်လၢာ်လံဒီပုၢ်ဝဲၢ်နီၤ, ပကဒိးဟီလီၤနီၤ ခမနီၤ, ချီဃိးအီၣ်မးဒီပုၢ်ဝဲၢ်, ပှၤအီၣ်ကလၢာ်နီၤ ခမ, ပှဲၤကပၢၤညါဒီပုၢ်ဝဲၢ်, ခမအီၣ်တလၢာ်ဘၣ်, အီၣ်လဲၣ်, မ့ၢ်လီၤ, မ့ၢ်လီၤတံၢ်ကျါ, တံၢ်ကျါ, ဘီတထံလီၤ, ဘီယၤ, ပှဲၤကပၢၤဖျဲၣ်ညါဒီပုၢ်ဝဲၢ်, အဃိအထံ, ဒဲးတ့ၢ်ဒံးဆိကမိၣ်ဒီးအကဲအလီၤဘဲတန့ၢ်ဘၣ်, အိၣ်လၢအမံၤဒ်န့ၣ်နီၤ, အကလီၤဘဲဒ်သိးတၢ်ဒိးတၢ်လၢ်ဒ်တအိၣ်ဘၣ်, မ့ၢ်ဧါ, မ့ၢ်, ပဒိးလီၤဒီပုၢ်ဝဲၢ်, ဒီပုၢ်ဝဲၢ် ပဒဲးလၢဘၣ်ထီၣ်ပံဘၣ်, ကဲပဒိးဟီဒီပုၢ်ဝဲၢ်နီၤ, ဘျီပတ့ထီၣ်ဘၣ်တကိးညါဟီလီၤ, ကဲဒီပုၢ်ဝဲၢ်နီၤ ပကဒိးဟီပဒဲးတ့ၢ်လီၤနီၤ, ဘၣ်လၢမၤအါထီၣ်န့ၣ်သ့ၣ်မုၢ်တကဲး, ခဲကိး, ဒိးဒဲးတ့ၢ်လံ ပကဖၢလီၤအံသၣ်ဒီးတၢ်ဖီဆၢတပျၢ်ဃီလီၤနီၤ ခမနီၤ, ဘၣ်နီၤ, အံသၣ်စဲးတၢ်ဖီဆၢစဲးနီၣ်ဝဲသ့ၣ်န့ၣ် ပကဖၢလီၤတၢ်လီၢ်ခံဒီပုၢ်ဝဲၢ်, ဘျီဝဲသ့ၣ်ဝဲဆှံဆိပညါနီၤ ခမနီၤ, ဟ့ၣ်ဒုးကလၤဆိပျၢ်နီၤ, လၢမ့ၢ်ကလၤပပၢၤနီၣ်သ့ဒီးညၣ်အုၣ်နီၤ, ကဲဒီပုၢ်ဝဲၢ် ခါခါပဒဲးတ့ၢ်မံလံ ပကဖၢလီၤနီၣ်ဝီသ့လီၤ, နီၣ်ဝီသ့နီၤ ပလဲၤက့ၤန့ၢ်မူကိးဒီပုၢ်ဝဲၢ်, ပဖၢလီၤနီၣ်ဝီသ့ ခါခါကၠီဒၣ်, သံဃၢတံတံဘီနီၤ ဒီပုၢ်ဝဲၢ် သံဃၢညၣ်, လီၤကမၤလီၤဒီးညၣ်အုၣ်ထံနီၤ ဒီပုၢ်ဝဲၢ် ပဟဲဝံၤညၣ်အုၣ်, ညၣ်အုၣ်စိၣ်တၢ်နီၤ ယိၤညၣ်အုၣ်, နမၤစဲးဖိ, အထံသ့ကလၢဒီးနီၢ်ကဘၣ်ဧၢ, မ့ၢ်အီၤ, ထံသ့ဘိဒီးထံတစဲးဒီး, အဃိဘၣ်ထံဝဲလဲၣ်နီၤ, ထံလီၤသ့အီၤဒဲး, ကဲဒီပုၢ်ဝဲၢ် ခါခါပကဆူအီၣ်ထံတစဲးဖိနီၤ, ပဆူအီၣ်ထံစဲးဖိ ပတၢ်မ့ၢ်ကလၤဒီးဘျီဒီးပကကၠီလီၤလီၤ ဘျီပကကၢ်အီၤလၢညၣ်ဖိနီၤ ဒီပုၢ်ဝဲၢ်, တဲအဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါခါဒီး ဒဲးတ့ၢ်ဒီးနီၢ်ခမူဖၢလီၤတၢ်နမူဝံၤလံနီၤ, ဖၢလီၤဝံၤ, ဆူအါထီၣ်ထံဝံၤလဲၣ်နီၢ်ကဘၣ်, ပှၤဒီပုၢ်ဝဲၢ် ဝံၤမးနီၤ, လီၤတ့ၢ်ကျးလီၤဝဲ, နမူမး ပၢ်ဒီးညၣ်အုၣ်ပၢ်ဒီးနီၣ်ဝီသ့ဒီပုၢ်ဝဲၢ် အဘၣ်တကိး, ဝံၤလီၤတ့ၢ်လီၤဘဲလီၤဒီပုၢ်ဝဲၢ်, ပကကၢ်ထီၣ်ပညၣ်ဖိတၢ်တၢ်ဟီ, ပကၢ်ထီၣ်ပညၣ်ဖိတၢ်တၢ်ဘျီဒီးပက ခွဲးထီၣ်ဒီးပတူတူဘီတစဲးမးနီၤ, ပကခွဲးနဝံၣ်ဝံၣ်မးခွဲးဟဲအီၤန့ၣ်, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ. ကဲဒီပုၢ်ဝဲၢ် ခါခါဒီး နီၢ်ဃုပၢ်ကၠီလီၤဒဲးတ့ၢ်ထံမံလံနီၤ ပကကၢ်လၢပညၣ်, ပမၤလီၤတၢ်ဖီဆၢတစဲး, အံသၣ်တစဲး, ဒီးဘျီဒီးကယီၤနီၤဒီပုၢ်ဝဲၢ်, ပတဟဲကၠီဘၣ်ကယီၤကမူၣ်ဘၣ် ခူအီၣ်ကယီၤတ့ၢ်လၢဒဲခီၣ်ထံး, အတ့ၢ်ဒုးအီၣ်ဘူးနီၤ အလၣ်ဒုးအီၣ်တဘူၣ်ဘၣ်. ပာ်ခးကံၢ်ဘၣ်သ့ၣ်သ့ၣ်အဒံဘၣ်မးနီၢ်ဃုပၢ်နီၤ, အီၣ်တဘူးကံဘၣ်, တၢ်အိၣ်ဆူၣ်ချ့န့ၣ် အရ့ဒိၣ်မး, ပကစၢ်ကဲကျီပညၣ်အံသၣ်တၢ်ဖီဆၢဒီးကယီၤဒီပုၢ်ဝဲၢ်, ပကကၢ်ထီၣ်ဘၣ်တကိးညၣ်နီၤ, ကၢ်ထီၣ်ညၣ်မ့မံမး ပကဖီပတံၤတဘီနီၤ ဒီပုၢ်ဝဲၢ် အီၣ်ဘၣ်တကိး, တံၤတဘီဒုးဝံၣ်လီၤတံၢ်ကျးလီၤနီၢ်ဃုပၢ်နီၤ. နအီၣ်န့ၣ် အကဲနသွံၣ်နထံဂ့ၤလီၤ တံၤတဘီန့ၣ်. ကဲဒီပုၢ်ဝဲၢ် ပဃးပညၣ်ဖိဝံၤလံနီၤ ပကကၢ်ပညၣ်ဖိလီၤခါခါ, ကၢ်ဘၣ်တကိးညၣ်နီၤ ဒီပုၢ်ဝဲၢ်. ကဲဒီပုၢ်ဝဲၢ် ခါခါဒီး ပကကၢ်ထီၣ်ပညၣ်လီၤနီၤ, ဒိတဘီဒ်သ့ၣ်ဃၢၤဝံၤလံ ပဲကွဲးအံၤဝံၤလၢတၢ်ကဲဘၣ်ဆီလီၤလီၤ ဒီပုၢ်ဝဲၢ်နီၤ, ပကကၢ်ထီၣ်ဆိလၢပညၣ်နီၤ, ညၣ်ဒီးပမၤအီၣ်လၢဝံၤဝံၤလီၤ ဒီပုၢ်ဝဲၢ်, နီၢ်ခုမိၢ်ဃာ်ဝဲဒီးကယီၤကနၤ, ကယီၤတၢ်ဖီဆၢဒီးအံသၣ်ကနၤ, တုၤဆိထီၣ်ဒီးနီၢ်က့ၤတစဲးမး, မ့ၢ်တုၤဆိထီၣ်ဘၣ်အဝဲ အကၢ်နီၤ, ညၣ်လံၣ်နီၤ ဒီပုၢ်ဝဲၢ်, ညၣ်ဂီၤမဲတဘိနီၢ်ခုမိၢ်နီၤ, ညၣ်ဂီၤမဲလၢဘၣ်ကျါတဘိ, နီၢ်ခုမိၢ်ပဲတပှၢ်တၢၢ်န့ၣ် ခိၣ်တၢ်ဃ့ဖျိးလၢကၠီ, မ့ၢ်နီၢ်ခုမိၢ်ဒီးမၤအီၣ်တၢ်လီၤတံၢ်လီၤမံလီၤ ဒီပုၢ်ဝဲၢ်. ကဲဒီပုၢ်ဝဲၢ်နီၤ ကၢ်ထီၣ်ပညၣ်န့ၣ် အီၣ်တၢ်က့ၤညၣ်ကိၣ်နီၢ်ခုမိၢ်နီၤ, ညၣ်ကိၣ်လိၣ်သွါထီၣ်ယံမး, အသွါ ညၣ်ကိၣ်သွါကိးဘိဒဲးလီၤ, ညၣ်ကိၣ်ဖိလဲၣ်ဒီပုၢ်ဝဲၢ်, ဒိၣ်မးညၣ်လံၣ်စဲးနီၤ, ဒိၣ်ဘၣ်ဝဲန့ၣ်ဘၣ်မး. မ့မ့ၢ်လၢညါလံလဲၤဒိတုၤကျါဒုးန့ၢ်န့ၢ်ယဲ, န့ၢ်ညါကိၢ်ကျဲ, ညါဘၢပျူၤကျါဒုးဘၣ်ဒီး ယကၢ်ထီၣ်သ့ဘၣ်လီၤ ဒ်ကခွဲးထီၣ်ဃုလၢအဝဲတူတဘီကျါလီၤ, ကခွဲးထီၣ်လၢဝံၣ်ဝံၣ် လီၤ, ဘျဲးတညီယံဘၣ်နီၤ ကဘၣ်နီၤ, လီၤဘျဲးညီဘၣ် ကမီၤ, လီၤတ့ကျးဒီးဝဲတကါဒုးတကါဖးန့ၢ်ယဲလီၤနီၤ ကမီၤနီၤ, ကါဝံၤလံဒီပုၢ်ဝဲၢ်, ညါကိၢ်ညါလံဒီပုၢ်ဝဲၢ် ညါဂီၤမ့ၢ်, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ကကါလီၤလီၤနီၤ. တ့ကျး, ဆှါတဲဒၣ်, ဆှါတပ့ၤဘၣ်, ပကက့ၤကၠီဒီးမိၢ်ဒဲးတ့, ဘၢကိၣ်မံချံး, မိၢ်လဲၤကွၢ်ဒၣ်မုၢ်ကီး, မ့မ့ၢ်ပှၤဒ်ပလဲၤကွၢ်န့ၢ်အါဘၣ်လၢပှဲၤ ကဲဒီးပှဲၤကါလီၤညါလီၤနီၤ. ဒဲးတ့နီၤဒီပုၢ်ဝဲၢ်, ဝဲဒုးဘၢကိၣ်ဘၣ်န့ၢ်အီၣ်ဘျၢဘၢနီၤ ဃုပၢ်နီၤ, ဖးဒိၣ်ဖးထီက့လီၤအံၤ, အမ့ၢ်တၢ်ဘၣ်ကျီဝံၤအပှၢ်တကုးဖိကုးဖိနီၤ. ကဲဒီပုၢ်ဝဲၢ် ပကကါလီၤပညါလီၤနီၤ. ကမၤထီၣ်က့ၤလၢ လီၢ်ပပူၤ, အဝဲကစၢ်ခိၣ်ဃ့ မၤလၢဆှါခါဆှါတီၢ်တဲဒီး, ဒီပုၢ်ဝဲၢ်ဝဲဒၣ်မ့ၢ်ကဖးလးယၤဒ်တၢ်တၢ်လီၤ. လီၤတ့ကျးနီၤ ဃုပၢ်နီၤ. လီၤတ့ကျး, ပၢ်ပယၤဒီးဖှ့မ့ၢ်အံၣ်ပယၤအၢ လီၤတ့ကျး ဒီပုၢ်ဝဲၢ်အီၣ်ဘၣ်တကိးနီၤ ဝဲဒၣ်ဝံၣ်လီၤတ့လီၤ, နီၤဃုမိၢ်နီၤ. လီၤတ့လီၤ. သးလီၤဆိဒ်ဒီပုၢ်ဝဲၢ်လၢကစီလီၤဝံၤပတူတူဘီဟီနီၤ, စီပတူတူဘီလီၤဝံၤ, တၢ်အံၤတူတူဘီဒ်တၢ်တၢ်မံလဲၣ်, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝံၣ်လီၤတ့ကျးလီၤ. တ့ကျး. ကဲဒီပုၢ်ဝဲၢ်နီၤ ခါခါဒ်ပကတ့ဟဲပတူတူဘီလီၤနီၤ ဃုမိၢ်နီၤ, တူဘီခံဘိလီၤဒီပုၢ်ဝဲၢ်နီၤ, ခံဘိဒ်ပသးခုမးဒီပုၢ်ဝဲၢ်, ဘၣ်တီၢ်ယဲနီၤ ဃုမိၢ်နီၤ, မၤလီၤတကဘျံးတကဘျံးနီၤ, အဝဲဒၣ်ဝံၣ်ဝံၣ်လီၤဒီပုၢ်ဝဲၢ်အီၣ်ဘၣ်တကိး. စီလီၤတံၤတဘီနီၤဒီပုၢ်ဝဲၢ်, ပြံကဒံလီၤနီၤ, ပြံက့ၤ, သွါက့ၤ, ဖဲဘၣ်မး, တၢ်တၢ်ဖိမံန့ၣ်တူတဘီန့ၣ်, ပကခွဲးဒၣ်လၢဝံၣ်ဝံၣ်လီၤဒီပုၢ်ဝဲၢ်, နခုမိၢ်ဆူလီၤန့ၣ် ပၢ်ယမိၢ်ဂံၢ်သးလံမ့ၢ်မကီး, ဝံၣ်လံ, ဝံၣ်လံနီၤ, မိၢ်သးဒီးပစၢၤသးဝါ ယပၢလီၤအံသးတၢ်ဖီဆၢဝံၤလံ, အီၣ်မ့ၢ် ဝံၤလၢလံ, ဆူန့ၣ်နၤလၢဘျဲးဘျဲးလီၤမး. ဝံၣ်, ပှၤဃဲတက့ၢ်ဘၣ်နီၤဒီပုၢ်ဝဲၢ်, ကၠီဒၣ်ဟဲဝံၤဘၣ်ဃဲဘၣ်လၢန့ၣ်ညါနီၤ, မ့ၢ်ပှၤခးကဲဃဲလၢဘုခ့ကျါန့ၣ်, မ့ၢ်ပှၤခုမးဒီပုၢ်ဝဲၢ်, မ့ၢ်ပှၤမ့ၢ်အီၣ်ဘၣ်န့ၣ် အီၣ်ဘၣ်ကဲလီၤ, လၢပှၤအမါမ့ၢ်အီၣ်ဘၣ်န့ၣ် အီၣ်ဘၣ်ကဲလီၤမ့ၢ်ယၤခုမး, နီၤ. နာ်က့ဒီး အမါတဲအီၣ်တၢ်ဒီး အမ့ၢ်ပှၤအီၣ်မ့ၢ်ဝံၤလံ, အမ့ၢ်ပှၤအီၣ်မ့ၢ်ဝံၤ, ခီအီၣ်ဝဲကဲနီတဘျီဘၣ်, ခီအီၣ်ကဲဘၣ်, အမ့ၢ်ပှၤအီၣ်တၢ်ဒီး ဃၢထံအိၣ်ဒံးတဲဒၣ်, ဃၢထံဒီးထီၣ်ပှ့ၤမ့ၢ်ယၤ, ထီၣ်ပှ့ၤ, ဘၣ်ကွၢ်ခဲကိး, ဆိကမိၣ်ဒီးကဝံၤမး, အီၣ်ဃုာ်လံ, ဝံၤ တဘီဒီးတဘီဒီးဖဲနီၤ, နခုမိၢ်ညၣ်ဖိ ထံလီၤကၠီသီလံ ဆံဆါ ဆံဆါ, နမူလီၤလံဒီးဝဲ, တနမူလီၤဝဲက့ဒီးတၢ်ဟုဖၢကိးလံနီၤခုဘၣ်, sorry နီၤ, ဒိၣ်ဘၣ် လီၤဘဲက့ၤ You hungry န့ၣ်ဒီး တနံၤညါဒီး တၢ်အၢထီၣ်ဒီးကယီကယီလီၤလံနီၤ, မူခိၣ်ကဟဲအီၤသ့ၣ်ညါဘၣ်နီၤခုဘၣ်, တၢ်လူၢ်တဖျါလၢၤဘၣ်, တၢ်လူၢ်တဖျါလၢၤဘၣ်နီၤ, ဘၣ်, ပတ့ဟဲဘၣ်တကိးဟီဒီး ပအီၣ်ဘၣ်တကိးနီၤ, တဘီနီၤ, တဘီဒီးဝဲခံဘီလီၤနီၤ, ကဲဒီးဝဲနီၤ ခါခါဒီးပကမၤလီၤ, ပမိၢ်ဂ့ၤသူမိၢ်ဂ့ၤသၣ်ဟီနီၤ ခုမိၢ်နီၤ, တဘီနီၤ ဒီးဝဲနီၤ ခံဘီလီၤနီၤ, နီၤခုမိၢ်ဆူလီၤန့ၣ် မိၢ်ဂ့ၤသူမိၢ်ဂ့ၤသၣ်ဝံၤလံ မိၢ်ဂ့ၤသံသိ, ဝဲဒီးဝံၤမးဒီးပဝဲ ကတဲလၢဝံၤကတၢၢ်လီၤတနံၤညါဒီး, တဘီန့ၣ်နီၤ, ခုမိၢ်နီၤ, မ့ၢ်သၣ်ဒီးပဝဲ, ဝဲဒီး အဟဲဒီးဟဲလီၤတံၢ်ကျးအံၤလဲၣ်, ဟဲလီၤတံၢ်ကျးအံၤ ကမၢနီၤ ခုမိၢ်အီၣ်လၢတဘီသ့နီၤ မိၢ်ဂ့ၤသၣ်သ့အီၤဒ်ကစၢ်ကအီၣ်, တနံၤညါမး, အကဲလိၣ်ဒ်သိးမိၢ်ဂ့ၤတိၢ်လီၤမးဒီး, နီၤခုမိၢ်နီၤ, အကဲမိၢ်ဂ့ၤတိၢ်ဖဲလီၤ, လီၤတံၢ်ကျးလီၤဒီးဝဲနီၤ, ကမၤလီၤလိၤဒီး, ယညၣ်ဖိပြံလီၤဒ်, နီၤခုမိၢ်မၤကယီလီၤ, ကဲနီၤခုမိၢ်, ညၣ်ဖိပြံလီၤ နကါထီၣ်သ့ဘၣ်ဒီးဝဲ, မၤလီၤဃုာ်ဒီးကယီန့ၣ်, ညၣ်ပျံၤဒီးညၣ်ဘၢပျိၤဘိခံဘိဒီးဝဲ လွံၢ်ဘိနီၤ, ညၣ်ဘၢပျိၤလွံၢ်ဘိ, ညၣ်လံၣ်လွံၢ်ဘိ ညၣ်ကိၢ်လွံၢ်ဘိ, ညၣ်ဂီၤမ့ၢ်န့ၢ်အီၣ်ကၢ် ညၣ်ဘၢပျိၤယဲၢ်ဘိ, ညၣ်ဘၢပျိၤယဲၢ်ဘိ, ကဲဒီးဝဲ လီၤတ့ကျါနီၤ, ဝဲဒ်ဒီပုၢ်ဝဲၢ်တၢ်မုၢ်နသးစိၤလံ, ဘိလီၤသိကဲးနီၤ ဃမနီၤ, မ့ၢ် စိၤနီၤဒီးဝဲ ပကခွဲးတပျၢ်မး, ဒီပုၢ်ဝဲၢ်အီၣ်ဘၣ်တကိးနီၤဝဲ, လီၤအီၣ်လီၤအီဒ်ဒီး, လီၤအီၣ်လီၤအီဝဲလၢကဖၢလီၤဒီး, ဒီးအကဲန့ၣ် တံၤတံၤဘီန့ၣ် ပာ်တ့ၢ်အမဲာ်ထီဒီးနီၤ, ညီပာ်တ့ၢ်ဝဲယဲလီၤ, သ့ၣ်ညါအီၣ်ဝဲ, ကဖၢလီၤဃုတနီၤမး, ပညီမးဒ်ပညီဖၢလီၤဃုဘၣ်န့ၣ်ဃီ, ယဆိကမိၣ်ဒီးအဝဲနမူကဲကဲမး, ဘျီအိၣ်အါမး ယကဖၢလီၤဒ်လၢတၢ်လီၢ်ခံတနီၤယါအံၤဒီပုၢ်ဝဲၢ်, ဖီနၤထံလၢ်နီၤ, ဆီထီၣ်လီၤ, ပညၣ်ဖိဒုး, နမူဟီလံဒီပုၢ်ဝဲၢ်နီၤ, ညၣ်ဖိဒီးဝဲ, နမူဟီလံနီၤ ဃမနီၤ, လီၤအီၣ်လီၤအီလီၤ လီၤအီၣ်လီၤဒ်, ကဲဒီပုၢ်ဝဲၢ်နီၤ ပကဒိဟီနီၤ ပညၣ်ဖိ, ပညၣ်ဖိဝဲလဲၣ်, တံၤတံၤဘီဟဲနီၤ, ညၣ်ဖိပြံပာ်ယဲၢ်ခီဒုး, ခီနီတစဲးဖိနီၤဒီပုၢ်ဝဲၢ်, ခီနီတစဲးဖိလီၤဒီး အီၣ်ဘၣ်တကိးလီၤဝဲဒ်, လီၤတ့ကျါလီၤဒီပုၢ်ဝဲၢ်, ညၣ်ကိၢ်သ့ၣ်ကမံယဲၢ်လီၤပညၣ်ဖိ, ညၣ်ကိၢ်ညၣ်လံၣ်နီၤ ဃမနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒီး ပတံၤတံၤဘီဒီး, ဘၣ်ဂီၢ်ထီၣ်လံနီၤ ဃမနီၤ, ဒီပုၢ်ဝဲၢ်နီၤ, ဝ့ၢ်ဝံၤလီၤနီၤဒီပုၢ်ဝဲၢ်, ဝဲဒီး, လီၤတ့ကျါယၤ ဃမ, တ့ကျါ, ကမၤဝဲလိၣ်နီၤ, တံၤတံၤဘီ, ဝံၤမး, ဒီပုၢ်ဝဲၢ်, လီၤလီၤအီလံဒီး, အီၣ်လီၤအီလီၤကဖၢလီၤ အံသၣ်စဲးဖိနီၤ, အံသၣ်စဲး, တံၤတံၤဘီနီၤ ဒီပုၢ်ဝဲၢ်, ပှဲၤနီၤ, ကီဘၣ်တကိးနီၤ ဒီပုၢ်ဝဲၢ်ဝဲ, ဝံၤမး, ဒီပုၢ်ဝဲၢ်ဝံၤနီၢ်ကီၢ်ကၢ်လီၤ ဝံၤလီၤတ့ကျါ, ယကဖၢလီၤလၢဒီးတ့လၢ်, ဖီနၤထံလီၤနီၤ ဃမနီၤ, ဖီနၤထံန့ၣ် ဖၢလီၤအါဒဲဝံၤမး, အဝဲဘၣ်ခွံခွါကျဲကျီကဒီးပျၢ်ဒီး အီၣ်ဘၣ်တကိးနီၤ ဒီပုၢ်ဝဲၢ်, အီၣ်ဘၣ်တကိး ဒီပုၢ်ဝဲၢ်ဝံၤမး, ညၣ်ကါမံယၤနီၤ ညၣ်ကါမံဝဲဒံးဘၣ်, ကၠီလီၤတၢ်သူဘျီ ကကါမံဝဲကဒါက့ၤဒီးတကဲးဘျီ ပအီၣ်ဘၣ်တကိးဃီဒီပုၢ်ဝဲၢ်, မံတမံဒီးကယီကယီလံမး တၢ်မ့ၢ်အဒ်သိးတကိၢ်ဃၢဘၣ်န့ၣ်, အီၣ်ယမးဒီပုၢ်ဝဲၢ် ဘၣ်ဂီၢ်လံ, ဘၣ်နီၤ ပှၤမူခိၣ်ဟဲန့ၢ်ပှၤတက့ၢ်လံ, ဘၣ်, အဝံၤယၤန့ၣ်လဲၣ်, ဝံၤလံဒီပုၢ်ဝဲၢ်ဝဲ, ပဒဲးထံထံဝဲလံ, မ့ၢ်, ကၠီလီၤအီၣ်ဘၣ်တကိးဃီဒီပုၢ်ဝဲၢ်ဧၢ, မ့မ့ၢ်ညၣ်အံၤကကါမံဟဲကဒီးတစဲးဖိဒီး, ညၣ်နၤမံလဲၣ်, ဒ်သိးအဝဲ တကၠီဒုဒံးဘၣ်မး တကိၢ်ဃၢဒံးဘၣ် ဒီပုၢ်ဝဲၢ်ကွၢ်လံ, လီၤအီၣ်လီၤအီလီၤနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤဝဲဒၣ်, ညၣ်ဖိကၢ်န့ၣ် လီၤအီၣ်ဒိဒီး ညၣ်ဖိကၢ်လီၤအီၣ်တိတဘီဝဲ လီၤအီၣ်ဒဲးထံအီၤဒီး လီၤအီၣ်လီၤဒီပုၢ်ဝဲၢ် လီၤဘဲဟဲကၢ်ဒီး ဝံၤကိးမီၢ်လီၤဝဲဒၣ်, နီၤ ဃမနီၤ, ဝံၤလီၤတ့ကျါလီၤဒီပုၢ်ဝဲၢ် အီၣ်ဘၣ်တကိးနီၤ ခီပျၢ်ဖိလီၤ ပအီၣ်ဘၣ်တကိးဃီဒီပုၢ်ဝဲၢ်နီၤ ယကကါမံဟဲညၣ်တစဲးဘျီ ပအီၣ်ဘၣ်တကိးဃီနီၤ ကဲဒီပုၢ်ဝဲၢ်နီၤ ခါခါဒုးတ့အီၣ်ဝံၤလံနီၤ, ဆိကမိၣ်ဒုးကဝံၤလီၤတ့လီၤတနံၤညါ, တၢ်မ့ၢ်ဒုးအီၣ်မ့ၤဒီးအိၣ်တဖျၢၣ်အါနီၤ, ကဲဒီပုၢ်ဝဲၢ်နီၤ, အဝဲဒၣ်တခါဒီး ယမ့ၢ်ပှၤဖီဃၢတ့ ဒီးထိးပှ့ၤမးနီၤ, လၢမုၢ်ဆါန့ၣ်နီၤ, ဘျီဒီးဆိကမိၣ်ဒီးအိၣ်တ့ၢ်ဒီး ကၠီဒါကသဲးကကးလီၤ, ဒဲးတ့ချီနီၤဒီပုၢ်ဝဲၢ်နီၤ, ဒဲးတ့ချီဃိးထံ တကပၤန့ၢ်ခံကျိးပှဲၤပှဲၤလီၤ, တကပၤန့ၢ်ခံကျိးပှဲၤပှဲၤလီၤဒီပုၢ်ဝဲၢ်, တၢ်ခါဒီးတူတူဘီ, တူတူဘီဖးကဖီဖးဖဲအကိးတဘၣ်ယဝဲဒီပုၢ်ဝဲၢ်နီၤ ညၣ်ကၢ်နီၤဒီပုၢ်ဝဲၢ်, ညၣ်ဖိကၢ်ဒီပုၢ်ဝဲၢ် ညၣ်ကိၢ်ညၣ်လံၣ်နီၤ အီၣ်ဘၣ်တကိးနီၤ, ဝဲဒၣ်ဝံၤဝံၤလီၤဒီပုၢ်ဝဲၢ် အီၣ်ဘၣ်တကိး, လ့ၣ်ဘီ, ဘီဃ့ၣ်နီၤဒီပုၢ်ဝဲၢ်, ဘီဃ့ၣ်ဒီဒူၣ်ညါနီၤ အကဲကၠီၤတလၢဘၣ်မး တမ့ၢ်လၢကျိးပဝဲက ကဲဒီပုၢ်ဝဲၢ် ပတဲအါလၢၤဘၣ် ပအီၣ်ဘၣ်တကိးဟီနီၤ, ဆိကမိၣ်ဒုးကဝံၤလီၤတ့လီၤယၤ လီၤတ့ကျါနီၤ ကဲဒီပုၢ်ဝဲၢ် ပယၤဘၣ်တကိးဟီနီၤ, မုၢ်ဘၣ်ဒီးလံ မုၢ်ဘၣ်ဒီးလံဒီပုၢ်ဝဲၢ် တနံၤညါဒုး မုၢ်ဘၣ်န့ၣ် အီၣ်မ့ၤဒီးလၢဖျၢၣ်ကျါအံၤ ဖျၢၣ်အါမးဒီပုၢ်ဝဲၢ်, ဘၣ်တရီညၣ်ကဒီး နီၤ ဒဲးတ့နီၤဒီပုၢ်ဝဲၢ်, တၢ်ဘျုး, ဒဲးတ့ဒုးအိၣ်ဒီးဝံၢ်ဝံၢ်တကျိးနၤ သုမး, ပှၤဒီပုၢ်ဝဲၢ်, အိၣ်ဒီးဝံၢ်ဝံၢ်တကျိး, ဝံၢ်လီၤတ့ကျါ, ပှၤ, နကကါမၤလီၤဒီး တၢ်ပီၣ်ဆၢဒီး အံသၣ်ယၤဝံၢ်မး တၢ်မ့ၢ်အိၣ်တဖျၢၣ်, အိၣ်တဖျၢၣ်ဖျၢၣ်မ့ၢ်အိၣ်ဘၣ်တဖျၢၣ်, ကမၤကွၢ်လၢမ့ၢ်ပှၤအဖီအထိးပှ့ၤဒီး ဃၢတ့န့ၣ်နီၤဒီပုၢ်ဝဲၢ်, မၤပျးဝဲ, ဆိကမိၣ်တကဝံၤဒီး ဝံၢ်မး, ဃၢတ့နီၤဒီပုၢ်ဝဲၢ်, မၤတကိးဒီပုၢ်ဝဲၢ်, တတုၤဘီကသူပဝံၢ်မးနီၤဘၣ်, နမူကလံ တၢ်မ့ၢ်မ့ၢ်ပှၤဒီး အဖီတၢ်ဒီးလီၤတ့ကျါ, ယဆိကမိၣ်ယအီၣ်တၢ်တလၢၤဘၣ်ဘၣ်, မ့ၢ်အံသၣ်ဒီးလီၤတ့ကျါ, ဘီနီၤဒီပုၢ်ဝဲၢ်, အီၣ်ဘၣ်တကိးဒီပုၢ်ဝဲၢ်ဝံၢ်မး, မ့မ့ၢ်ပှၤဖီဃၢၤတ့ၢ်ပၢၢ်ဝံၤမး တၢ်မ့ၢ်ဒုး အံသၣ်ဟီ မ့ၢ် ဘၣ်ယူၤဟဲလီၤ မ့ၢ်အလဲၤကဘီ ညါကိးကၣ်နီၤ ဝံၤမး အဝဲ အဘၣ်တကိးနီၤ ပှၤအီၣ်မ့ၤအိၣ်လၢမ့ၢ်အလဲၤကဘီယၤမးတပ့ၢ်ဒိၣ်ဒိၣ်ဘၣ် အဘၣ်တကိးဒီးဝဲဝံၤမး ဟဲ နခမီ အိၣ်အတုၤနီၤ မုၢ်တမံၤကဲ နအီၣ်တၢ်ယၤ အိၣ်တၢ်ဟဲညါအီၣ်တၢ်ယၤ နဘၣ်တၢ်အီၣ်န့ၣ် နဘၣ်တၢ်အီၣ် တၢ်ညါ ကွၢ်ဖုအီၣ်ညါလၢဟံၣ်သ့ၣ်အဟဲ မ့ၢ်ဒီး အဘၣ်ဖျၢၣ်ခါနီၤ အဘၣ်တကိးလီၤဖုဝဲ ဝံၤမး ဝံၤကိးမီလီၤဝဲ ပှၤ တူတဘီပၢၢ်ဒီး ဝံၤမးဒီပုၢ်ဝဲၢ် တ့ကျး တ့ကျးနီၤ ခုမနီၤ ဒီပုၢ်ဝဲၢ်နီၤ အဘၣ်တကိးနီၤ ဒီပုၢ်ဝဲၢ်တနီၤနီၤဒီး အီၣ်တဝံၣ်ဘၣ်အိၣ်မး တူတဘီဒီးနီၤ ဝံသးစူၤလီၤနီၤ မ့ၢ်ဝဲဒီး အီၣ်ဝံၣ်တဲတဲလီၤဒီပုၢ်ဝဲၢ် ခိၣ်တိခါ ပကလဲၤသူအဒိၣ်ခိၣ်သၣ်ဒီပုၢ်ဝဲၢ် တၢ်အိၣ်အါန့ၣ်နီၤ တၢ်အိၣ်အါန့ၣ် ခိၣ်တိဆိကမိၣ်ပတန့ၢ်အီၣ်ညၣ်ဘၣ်သ့ၣ်သ့ၣ် ညၣ်ဘၣ်ပကလဲၤသူအီၣ်ဒီးဒိၣ်ခိၣ်သၣ်မး ညၣ်ညၣ်အါ တူတဘီခိၣ်သၣ် တတံၢ်အဃိးထံနၢမူမးဒီပုၢ်ဝဲၢ် ထံဆၢတပှၢ်ဒီပုၢ်ဝဲၢ် အနၢမူမး ပှဲၤလီၤဒီးညါအု ထံဆၢတပှၢ်လီၤဒီပုၢ်ဝဲၢ် ဝံၤမး ယဖိမုၣ်နီၤ မ့ၢ်အီၣ်ဘၣ်ဒံး ဖိမုၣ်နီၤကတဲဒီးဝံၤမးနီၤ ဃုအီၣ်ဒီးမုၢ်မုၢ်အီၣ်ဒီးဝံၣ်ဝံၣ်ဒီပုၢ်ဝဲၢ် တၢ်မ့ၢ်ဃုအီၣ်တနံၤတနံၤအီၣ်ဘၣ်မုာ်ဘၣ် တၢ်န့ၣ်မး ဃုအီၣ်တၢ်မုာ်ခီတဘၣ်ယဘၣ်နီၤ အီၣ်ဘၣ်ဒံးနီၤ ခမနီၤ ဘၣ်ဆိၣ်ဂ့ၤမးနီၤ အီၣ်ဘၣ်တကိးဒီပုၢ်ဝဲၢ်ဝံၤမး ဝံၤကိးမီလီၤဝဲ ညါကိၣ်ကၣ်လီၤတ့ကျး ညါကိၣ်ကျးဒီးတၢ်မ့ၢ်တဒိၣ်အါဘၣ်နီၤ အညါဆၢမး နအီၣ်ဃၢၤတံၢ်ယၤ နအီၣ်ဃၢၤတံၢ်ယၤ ဃၢၤတံၢ်ဝံၤမး ထီၣ်ပှ့ၤမးနအီၣ်ယၤ ဒီးမ့ၢ်အီၣ်ဘၣ်ဟဲယၤနီၤ လီၤလီၤခီပူၤန့ၣ် လီၤထံ ဝံၣ်ဘၣ် အထံ ဘၣ်သ့ၣ်သ့ၣ် ပဟဲအဟီမး အဟီဖးဒိၣ်နီၤကမး မ့ၢ်အဟီဒီးဟီလီၤတ့ကျး အဟဲက့ၤအဟီ ဝံၣ်မး ဘၣ်တကိးမံၤလၢဒဲးဒီပုၢ်ဝဲၢ် အီၣ်ဘၣ်တကိးမံၤလၢဒဲးတနံၤညါဒီပုၢ်ဝဲၢ်ဝံၣ်မး ညါကိၣ်ကၣ်နၢမူမး ထံတဘီကသူအီၤနၢမူမး ဝံၣ်မး မၤတုၤလီၤခီဘၣ်မူကီၢ်ပျံၤဖျဲး ဝံၣ်လီၤတ့ၢ်လီၤဒီပုၢ်ဝဲၢ် အီၣ်ဘၣ်တကိးနီၤ ဝံၣ်တပှၢ် ဘဲမး အကဘၣ်နီၤ ဘဲဝဲ ဘဲပ့ၤလၢနီၤ ပမ့ၢ်ချုးမ့ၢ်ဒၣ် ပကဘၢအီၣ်ကိၣ်ဘၢ ကိၣ်ဒဲးဘၢက့ၤ ဒိၣ်ခိၣ်သၣ်ဘၢက့ၤဒီပုၢ်ဝဲၢ် ပဒိၣ်ခိၣ်သၣ်အိၣ်ခံဖျၢၣ်ညါမး ဘုဟံၣ် ဒဲးဒီး ဒဲးအိၣ်လံနၤ မ့ၢ်ပှၤတခိၣ်မးကီး ညါလီၤန့ၣ်မး မူခိၣ်ပဲန့ၢ်အါဒၣ် ညါကိၣ်နီၤဒီပုၢ်ဝဲၢ် ညါကိၣ်ကၣ် န့ၢ်အါဒီး အဝဲလဲၤခိၣ်လၢထံနံၤလီၤဒၣ်နီၤ ပလဲၤထီၣ်ခိၣ်မုၢ်ဂီၤလၢပှၢ်ပူၤဒၣ် အိၣ်ဒဲးဖးဖိကျါ အဝဲတ့ၢ်တလီၤအါဒံးဘၣ်ဒီပုၢ်ဝဲၢ် အီၣ်ဘၣ်တကိးနီၤဒီပုၢ်ဝဲၢ် ဝံၣ်မး ဝံၣ်လီၤတ့ၢ်လီၤတနံၤညါဒီပုၢ်ဝဲၢ် နၢမူမး တဘီ တိၤတဘီနခွဲးအီၣ်ကဝံၣ်မးနဃုမးနၤ, နမူ, အီၣ်ဘၣ်တကီနီၤဒီပုၢ်ဝဲၢ်, ညၣ်ဖိကါသ့ဝံၣ်မး, ဝံၣ်နီၤ, ကဲအံသၣ်တၢ်ဖီဆၢဝါလီၤကိးပူၤ, အံၤနီၢ်ကဘၣ် အီၣ်ဒီး နဟ့ၣ်အီၣ်ယၤတဂၤလီၤ, ယအီၣ်ဃၢတ့ၢ်ဒီး, နမ့ၢ်စးဒီးနၤယံၤဒီး ဘၣ်မ့ၢ်စးဝဲဘၣ်ဒၢတၢ်ဂ့ၤတဘၢဘၢ နမ့ၢ်တစးဒ်ပ့ၢ်ဝဲ, နအိၣ်ဒၣ်န့ၣ်ဘၣ်မး, နအိၣ်ဒၣ်ဘၣ်မးမုၢ်ဆဲးမးမး, မုၢ်တအိၣ်လီၤ, မုၢ်တအိၣ်ဘၣ်ကဲတၢ်ကပီၤလီၤ. ပှၤ ဒ့ဖိကိးလီၤလံဒီပုၢ်ဝဲၢ်, တံၢ်ကျး လၢလံတလီခီ, ကမၤလၢဝဲတၢ်ကျီနီၤ, ဝံၣ်မးဒီပုၢ်ဝဲၢ်, ဝံၣ်လီၤတံၢ်ကျးလီၤဝဲ, ဒဲးထံၣ်လၢလံတကျိးဒီပုၢ်ဝဲၢ်, တဘူးဃီန့ၢ်နၤတၢ်အီၣ်စဲးနီၤ, တၢ်သ့ၣ်သ့ၣ်နဘျီတဘူၣ်ဘၣ်မး, မ့ၢ်ဝဲကဲ, မ့ၢ်စးဘၣ်မး, Thank you, ကအီၣ်ဒီးမံၤတလိၣ်ဒီး, ကဲန့ၣ်မံၤကဲမး, လၢလံတကျိး, အဝံၣ်မးဒီပုၢ်ဝဲၢ်, ဝံၣ်လီၤတ့ၢ်လီၤဒီပုၢ်ဝဲၢ်, ဝံၣ်မးဒဲးတ့ၢ်ဆံ, ဒီးညၣ်ဖိကၣ်နၢမူမး, ဒီးတူတူဘီလီၤသ့ၣ်ဘှံးတပှၢ်လီၤဒီပုၢ်ဝဲၢ်, မ့မ့ၢ်လၢယမံၤပှၢ်အဖီတၢ်လီၢ်ဒီးဝံၣ်မး, တၢ်မ့ၢ်ဒ်တၢ်ဟီဒိၣ်တၢ်လီၤ, ဝံၣ်တဝံၣ်လံ, ဝံၣ်ဝံၣ်ဟဲဟဲမး, ဟီဟီမး, မ့ၢ်ပှၢ်နအီၣ်လံၤဝဲကန့ၣ်မးနီၤ, ဝဲ, တူတူဘီ, ဝံၣ်မးဒီပုၢ်ဝဲၢ် အီၣ်ဘၣ်တခီ, အီၣ်ယံၤအီၣ်ဘူး ဆိကမိၣ်သးကဟဲဖျါအီၣ်ဂ့ၤဒီပုၢ်ဝဲၢ်ယဲၢ်, နကွၢ်လီၤဟးထီၣ်ခုမးနီၤ, အိၣ်ဝဲယဲၢ်လံဘၣ်ဒီး, အီၣ်ဘၣ်တကိးနီၤဒီပုၢ်ဝဲၢ်ဝံၣ်မး, နဖီအပၢၢ်သ့ၣ်ဝံၤ ညၣ်ကၣ်နကၢဒီး အံသၣ်တၢ်ဖီဆၢဒီးကယီၤယဲနမူမးနီၤကဘၣ်နီၤ, နမူယၤဆၢယဲနီၤ, ကဲယသွဲၣ်ကပၤနီၤ, တၢ်နမူဝါလီၤ တၢ်နမူဝါလီၤက့ၤ မူကိးဖျၢၣ်လီၤ, တၢ်ပဘၣ်ဆိၣ်ဂ့ၤဖးဒိၣ်နီၤ, ဖျၢၣ်တဟဲမၤဘူးလၢၤဘၣ်ယဲ အမူကိးပဆ့ၣ်နီၤဒီး ဖျၢၣ်ဟဲလဲၤလိၣ်လီၤဒီပုၢ်ဝဲၢ် ဝံၣ်မး, ဝံၣ်ထီၣ်ဘး ဟဲထီၣ်ဘး, ဝံၣ်ထီၣ်ဘး ဟဲထီၣ်ဘးလီၤ မ့မ့ၢ်တူၢ်တဘီခါန့ၣ်ဒီပုၢ်ဝဲၢ်, လၢမ့ၢ်ပှၤဖီ ဃၢၤတ့တခါသ့ၣ် ဝံၣ်ထီၣ်ဘး ဟဲထီၣ်ဘး ပှၤဒဲးတ့ဝံၣ်မးဒီပုၢ်ဝဲၢ်, ဝံၣ်မး, နခုမၤဃၢၤတ့ၢ်, နအီၣ်ထံတဂ့ၤ, တၢ်ဘျုး, အထံအဟဲ, အဟဲကဟီမး, အဟီမး, အဟီတပြံဘၣ်, ကွၢ်နီၣ်ထီၣ်ပှ့ၤဝံၣ်မး, အီၣ်ဝံၣ်, အီၣ်ဝံၣ်နီၢ်ကီၢ်ကၢ်နီၤ. ဝံၣ်မးဒီပုၢ်ဝဲၢ်, အမ့ၢ်တကိး, နီၢ်ကဘၣ်နီၤ, ဘီၣ်ဒံးနီၢ်ကဘၣ်, အိၣ်ဒံး, ဝံၣ်မး ဒီးတၢ်ဒိးတၢ်လၣ်, ပယီၤလၢ်ဒီး ပအဲၣ်ဒိးအီၣ်က့ၤအီၣ်ဘူၣ်ဘၣ်မး, ယကသံၣ်သ့ၣ်သ့ၣ်နီၤ, အကဲအဖျီဘၣ်တၢ်မ့ၢ်ကဲမ့ၢ်, ကလံၤဒံး ဘၣ်ဆိၣ်ဂ့ၤမးနီၤ, မုၢ်ကီၢ်ပအီၣ်လီၤမ့ၢ်လၢမူခိၣ်ကၠိလီၤ, အီၣ်မ့ၢ်လၢမူခိၣ်ယီၤကဒီး, မ့ၢ်ကန့ၢ်ဘၣ်တၢ်ခံးန့ၢ်ပှၤနီၤ ကုဘၣ်, 4 နၣ်ရံၣ်ဘျဲၣ်လံ. ဘၣ်တကိးဒီပုၢ်ဝဲၢ်, မ့ၢ်မး, သုတဘီနမၤကဝံၣ်မးနီၤ ဖုမနီၤ, နန့ၢ်ဒီးနမၤကညၣ်ဆၢမး, ယညၣ်ကိၢ်လၢသၢဘိညါနီၤ ဘၣ်, အီၣ်ဒီးဘျီဒီး ဒဲးတံၢ်ဒီးဒိၣ်နီၤ ဒီပုၢ်ဝဲၢ်, အီၣ်ဘၣ်တကိး, မး ပာ်ဒီးပှၤဒီပုၢ်ဝဲၢ်, ဝံၣ်မးအ့ၣ်ဖျၢၣ်, ဆိကမိၣ်အံၣ်ယၤ ဟဲဒီးလံနၤ ဆိကမိၣ် မ့ၢ်ကန့ၣ်တက့ၢ်, ပှၤပျံၤနၤက့ၤ, ပှၤပျံၤဘၣ်က့ၤလၢကစၢ်ကျီနီၤ. ညၣ်ကိၢ်ကးဒီးဝဲ, ဝံၣ်မး, နစုနၢ်ခံန့ၣ်ကွၢ်ကဲအီၤတဖျဲးဖဲနီၤ, ဝံၣ်မး ဆၢမးနမူမး. ဒဲးတံၢ်န့ၣ်အိၣ်ဒၣ်ဆၢတကျီၢ်, ဖဲလဲၣ်ကျီၢ်ကျီၢ်တသ့ၣ်ညါဘၣ် အိၣ်ဒၣ်ဆၢတကျီၢ် အိၣ်ဒၣ်အဘဲတကျီၢ်, တဂၤတမံၤလဲၣ်. ဝံၣ်မးဒီပုၢ်ဝဲၢ်, ဝံၣ်လီၤတံၢ်, ပှၤနဖီဃိကဝံၣ်မး, ဆံဆၢမး. ဖံတၢ်ဖုဖီတၢ်မၤဝံၤတၢ်ဖံတၢ်ဖုက့ၤဒီးလံ, က့ၤဒီးလံ တၢ်ဖံတၢ်ဖု, လဲၤဒီးဖဲလဲၣ်သ့ၣ်ညါဘၣ်, လဲၤမးမးလီၤ တၢ်ဖံတၢ်ဖု. ညၣ်လံၣ်နီၤ ဒီပုၢ်ဝဲၢ်, ညၣ်ကိၢ်ဒုးလၢာ်လံ, အိၣ်တၢ်ညၣ်လံၣ်, မၤကီး, ဘၣ်ယိၣ် ဘၣ်ယိၣ်, မၤဘူးပညၣ်က့ၤဒီး အမ့ၢ်သးဘၣ်က့ၤလၢ မၤနီၢ်ခိၣ်သးတၢ်ပာ်ပနီၣ်, မ့ၢ်စၢ်ဘၣ်အိၣ်အိၣ်, လဲၤလဲၤလဲၤဒ်, အမံၤတချုးအါဘၣ်, လၢတလီၢ်ခီလီၤလံ, လီၢ်ခီ, ဖီမံၤဖုပူၤလဲၣ် နကဘၣ်ခံပူၤမ့ၢ်ဧါ, ခံပူၤဘျဲၣ်, ယဟဲဝံခံပူၤဘျဲၣ်, ခံပူၤဘျဲၣ်ဒီး, လၢာ်ထီၣ်အံၤဘၣ်လီၤ, ခံပူၤဘျဲၣ်ဒီးဘၣ်ဒီးဖးနံၤယဲၢ်လီၤတနံၤညါ တၢ်ဝံၣ်စ့, ဝံၣ်လီၤဝဲ, အမ့ၢ်တကိး, တၢ်ဝံၣ်ဒုးဝံၣ်မး, ပတ့နၤနၤခိၣ်သၣ်ဃံနီၤ, နနကဘၣ်နီၤ, ခိၣ်သၣ်ဃံအီၣ်ဖျဲၣ်လံ, ဟံၣ်လၢန့ၣ်, ပှၤဒီပုၢ်ဝဲၢ်, ယမ့ၢ်ဘၣ်ဖီဃဲတ့ၢ်တပၢၢ်ဒီး, ဝံၣ်လီၤတ့ၢ်လီၤ, တၢ်မ့ၢ်ဒီးဘၣ်ကရီလီၤအထံဒီးအီၣ်တဝံၣ်ဘၣ် အဟီၣ်ဒိၣ်ကလဲာ်နီၤ, တၢ်ဟီၣ်နီၤ ဃိမနီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ်ဝံၣ်မး, ဘီၣ်ဒံး, ဘီၣ်အိၣ်ဒံး, ယခံဖျၢၣ်လဲၣ် အီၣ်တၢ်ဖျၢၣ်ဒံး, ခံဖျၢၣ်, လီၤတ့ၢ်ကျးလီၤ ဒီပုၢ်ဝဲၢ် အီၣ်ဘၣ်တကိး, ဝံၣ်လီၤတ့ၢ်, ဝံၣ်လီၤတ့ၢ်ကျးမ့ၢ်ဧါ, မ့ၢ်အီၣ်တၢ်နီၢ်ကွၢ်တၢ်ဘၣ်, အီၣ်တၢ်ဝံၣ်, ဝံၣ်မးဒီပုၢ်ဝဲၢ်, တဲဘီခံနီၤ, တဲဘီခံဒီး သးလိၤလီၤသးယါ, မ့ၢ်ဘၣ်, သးမ့ၢ်တလိၤသးဘၣ်န့ၣ် ပီၢ်ခံက့ၢ်ကိးမးလီၤ. တိၢ်တဘီဘဲလၢဘဲ, တိၢ်တဘီနဘၣ်လိၣ်ကျီတဲမဲတီၢ်ဘၣ် နအီၣ်ဘျီနဒိၣ်တၢ်ဂ့ၤယၤ, န့ၣ်န့ၣ်, လၢမ့ၢ်တၢ်ဒိၣ်တၢ်ဂ့ၤ, ခိၣ်သၣ်တခါ ညါန့ၣ်တပှဲၤ, တိၢ်တဘီန့ၣ် ခိၣ်သၣ်န့ၣ်တဲဝံၤမး, တၢ်မ့ၢ်အဃ့ပှ့ၤမး ဝံၤမးဒီပုၢ်ဝဲၢ်, အီၣ်ဘၣ်တကိးနီၤ, သၢလီၤခီ, သၢလီၤခီ, ဘၣ်ဂီၢ်, ဘၣ်ဂီၢ်, ယသ့ဘၣ်ဂီၢ်ယၤ ယအီၣ်ယၤခိၣ်သၣ်နီၤ, ဒီဒူၣ်, တၢ်ဃုအသ့ဘၣ်, တၢ်ပစံလၢထံလၢပှၤလိာ်အံၤအီၤချ့အံၤဘၣ်နီၤ. ပှၤ နတ့ကျးဒီးပှဲၤ, ညါနီၤ သၢဘိ, အီၣ်က့ၤနၤ, ဟဲနၤခံဘိ, ယကအီၣ်တဘိ, ယအီၣ်ဒီဒူၣ်ဒံးမး, ယအီၣ်ဒီကးဒီးညါ, ယကးဒီးကဲ နမူလၢဖဲညါ, တနံၤညါဒ်ဝံၣ်လီၤတ့ကျးဒီးဝဲ, ဝံၣ်လီၤတ့ဒီးဝဲ, ဝံၣ်လီၤကးတၢ်, ဝံၣ်ဖးန့ၣ်, ဃၢတံၢ်တအိၣ်နီတကျီလၢၤဘၣ်, ဆိကမိၣ်သးဘၣ်အိၣ်ခိးတူၢ်ကျီကျီဒီး, ဘၣ်နီၤ. ပှၤ ဒၢးတ့ဆၢဆၢတပှၢ်ဒီပုၢ်ဝဲၢ်, ဝံၣ်မး, တနံၤညါအီၣ်ဒၢးတ့အယၤနီၤ ဒီပုၢ်ဝဲၢ်, ယဘၣ်ဟဲတဲဘၣ်မတၤမံၤ, လၢယမံၤထဲမုၢ်ဘၣ်, နတဲအဟဲဒီး, ဃိဒၢးတ့ယၤ, ယဆိကမိၣ်သးဘၣ်ပိာ်, တနံၤညါယကဖီယုၢ်ဒၢးတ့န့ၣ်, ယုၢ်ဒုးန့ၣ်ကဟဲခူဒံး, ယဟဲကၠီဒီးတဲဖျၢၣ်ကနါတဝဲ ဆိကမိၣ်ကလဲၤဖျီၣ်ဒံး, ဆိကမိၣ်ကဖီဒၢးတ့ဒီးတၢ်နၢၤဃိယၤ, တဲဘၣ်နၤမုၢ်, တၢ်မ့ၢ်ဘၣ်တဲဘၣ်နၤ, နလၢဆိကမိၣ်ယၤညါဘၣ်ဒီး, လဲၤကွၢ်တအိၣ်လဲၣ်, ဘၣ်ယၤတဲဘၣ်ညါ, ဝံၣ်မး, ဝံၣ်မး, ဒီပုၢ်ဝဲၢ်, သၢကျီ, ကျးနၤ, ဝံၣ်မး, ဝံၣ်လီၤတ့ကျး, မ့ၢ်တၢ်ဘိလီၤ, ညါကမဲဒီပုၢ်ဝဲၢ်, ဝံၣ်မးနီၤ, ဝံၣ်မး, တၢ်န့ၣ်နကဲ, ဘၣ်ကးလီၤက့ၤမ့ၢ်ဃိဒံးသးပှၢ်တဲဝဲ, မ့မ့ၢ်တၢ်လိၣ်ဒုး, အိၣ်ဃူတဘူၣ်ဘၣ်နၤ ပှၤအံၤမံၤပှၢ်မၤဘၣ်လိၣ်, အီဒုးအီထံတကဲလၢၤဘၣ်ဝဲန့ၣ် မံၤန့ၣ်အီထံတကဲလၢၤဘၣ်နီၤ, ယတၢ်ဟီကလၢၤ, ဝံၣ်မးဒီပုၢ်ဝဲၢ်, ဖျၢၣ်ကျးဝဲဟဲထံထံ, ဟဲအါမး, ဘၣ်ဒီးဒၢးကအိၣ်ဘူးလွဲၢ် ဝံၣ်လီၤတ့ကျးလီၤဒီပုၢ်ဝဲၢ်ဧၢ, ဆိကမိၣ်တနံၤညါလၢတနံၤလၢညါနီၢ်ဆါဘၣ်ဃုမိၢ်နီၤ, ယလဲၤဘီၣ်သံးလၢထံဒီကျိဒီး ဒီပုၢ်ဝဲၢ် ယကွၢ်ဝဲဖးဒ့ဟီၣ်ကဲးယၤဆိကမိၣ်, ဘီၣ်သံးတန့ၢ်ဘၣ် ညၣ်တအိၣ်က့ဘၣ်, မံသၢဝံၣ်မးဒီပုၢ်ဝဲၢ်, မ့ၢ်သၢလီၤခီခံဂၤလၢလီၤ, ယသီလီၤခံဂၤ, ဝဲဒုး ဒဲးတ့ထံခံကျိးကျါနၤဒီပုၢ်ဝဲၢ်, ဒီးတူၢ်တူၢ်ဘီတကျိးနီၤ, ဒီးညၣ်ဖိတကး, ဒီးဘီဒုးတပူၤညါနီၤ ဃုမိၢ်နီၤ, အီဘျ့နီၤ ကျါနၤ, မ့မ့ၢ်လၢမံၤပှၢ်ဖီတၢ်ခါဒုးအိၣ်တၢ်ကထံလီၤဒီပုၢ်ဝဲၢ်, မ့မ့ၢ်သံးဒုးကျါနၤယဲလီၤ, အတၢ်ဝံၤတၢ်မ့ၢ်အံၤတၢ်ဟီတၢ်လီၤနီၤ, ကဲဒီပုၢ်ဝဲၢ်နီၤ, တနံၤညါဒုးဃုအီၣ်ဃုအီမုာ်မးနီၤ ဃုမိၢ်နီၤ, အီၣ်ဝံၤလံ ပကမၤကတၢၢ်ကဲလီၤဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီတၢ်လၢပှၤစၢၤမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လၢ subscribe ဒၣ်ဝဲနီတစဲး, ကဲပတိၢ်လီၤဒီးတၢ်လၢခံတဘျီဒီး တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး สวัสดีครับ.